ကပီၤဒီးတၢ်စံးထီၣ်ပတြၢၤတက့ၢ်. ပဝဲကဒဲကဒဲတဂၤဘၣ်တဂၤ ဖဲပထံၣ်လိာ်သကိးပသး, ပဆၢဂ့ၤဆၢဝါလိာ်သကိးပသးအသိး, အဆိကတၢၢ်မ်ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲလၢအအိၣ်လၢသရိာ်ပူၤသ့ၣ်တဖၣ်, ဂီၤလၢအဂ့ၤလီၤ. တၢ်ဘျုး, ပဝဲတနီၤလၢတၢ်ရ့လိာ်မုာ်သကိးသးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်လၢဟါလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤကိးဂၤဒဲးလီၤ. ထဲန့ၣ်လၢအပဲတြီဒီးတၢ်သးဝံၣ်အဂၢၢ်တဖၣ် ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီန့ၣ်အိၣ်ဝဲအစိၤစိၤအဃၣ်ဃၣ်လီၤ. ပဘါထုကဖၣ်ကွဲမုာ်ယွၤ. ပပၢ်သးဘိစီဆှံယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤအဃၣ်ဃၣ်, ခီဖျိပဝဲယွၤဖိမုၣ်ဖိခွါဖိလံၤပျဲၢ်ဘီၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤ အံးက့ၤကွၢ်က့ၤကဟုကယာ်က့ၤပှၤ မုၢ်တနၤညါအံၤ ဒီးနၤလၢပတၢ်မံအပူၤ, ပမံဘၣ်မုာ်မုာ် ကစၢ်ဒုးဖုးသ့ၣ်နီၣ်ထီၣ်က့ၤပှၤလၢဂီၤ ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့အသိး, ပပာ်ဖှိၣ်ထီၣ်သကိးဘၣ်ပသးလၢတၢ်သးတဖျၢၣ်ဃီလၢကစၢ်အခီၣ်ထံးမဲာ်ညါ, မိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, ပကဒိးန့ၢ်ဘၣ်သးအဂံၢ်ဘါ, ပကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ် ခီဖျိယွၤအကလုၢ်ကထါလၢမုၢ်ဂီၤနၣ်ရံၣ်လၢကသီၣ်ထီၣ် ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟဲစိာ်န့ၢ်ပှၤကိးဂၤဒဲးသးအတၢ်ဂံၢ်တၢ်ဘါကသ့, ဆိၣ်ဂ့ၤက့ၤနကလုၢ်ကထါ ဒီးဆိၣ်ဂ့ၤက့ၤပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါန့ၣ်တက့ၢ်. ဒ်န့ၣ်အသိး ပစဲးဖီကဟၣ်အတၢ်လဲၤစ့ၢ်ကီးလီၤ. ပပုၢ်ဒ့မုၣ်သရၣ်မုၣ်အနီၢ်ကစၢ်ဒၣ်ဝဲလၢတၢ်ဖီၣ်န့ၢ်ပှၤစဲးဖီကဟၣ်, ကစၢ်ယွၤကဟ့ၣ်ဘၣ်စ့ၢ်ကီးအီၤ မဲာ်ချံဂံၢ်ဘါ နီၢ်ခိဂံၢ်ဘါ သးဂံၢ်ဘါလၢလၢပှဲၤပှဲၤ, ဒီးဒ်မ့ၢ်ပှၤကူၣ်ဘၣ်ကူၣ်သ့တဂၤလၢဟ့ၣ်လီၤတ့ၢ်လံအသး ဒီးပာ်စီဆှံတ့ၢ်လံအသး မၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါစ့ၢ်ကီးအီၤတက့ၢ်. ဒ်န့ၣ်အသိး ဖိမုၣ်ဖိခွါသူၣ်ဘီၣ်သးစၢ်လၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကသူအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ပဖိမုၣ်လၢကဆှၢပှၤလၢတၢ်ဒ့စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညးအလၢပှဲၤ ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲလၢကဆှၢထီၣ်ဝဲစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒီးပတၢ်သကွံာ်ကညး ပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်အံၤ line connection သ့ၣ်တဖၣ်န့ၣ် ကဂ့ၤဝဲ, ဒီးပကနၢ်ဟူဘၣ်စ့ၢ်ကီးယွၤအကလုၢ်ကထါရှဲရှဲလဲလဲ လၢပကသ့တိၢ်နီၣ်ဖံးဃာ်အီၤ, မူထွဲမၤထွဲအီၤ ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့, ဆိၣ်ဂ့ၤက့ၤ line connection သ့ၣ်တဖၣ်တက့ၢ်. တၢ်သ့ၣ်တဖၣ်အံၤတအိၣ်လၢပစုပူၤဘၣ်အဃိဒီး ပဃ့ကညးလၢကစၢ်သးဘိယွၤ ကမၤပှဲၤက့ၤတၢ်လၢအလိၣ်အကြၢးဒီးပှၤသ့ၣ်တဖၣ် တၢ်ခဲလၢာ်ပဒိၣ်ပၢဒိၣ်အါလီၤလၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပတၢ်ဘူၣ်ထီၣ်ဘါထီၣ်လၢဆၢကတီၢ်ဒီနၣ်ရံၣ်ခဲအံၤ စးလၢခီၣ်ထံးတုၤလၢဝံၤတစု ကမ့ၢ်ဒၣ်ဝဲလၢယွၤလၤကပီၤအဂီၢ်ကသ့, ပဒိၣ်ပၢဒိၣ်အါလီၤက့ၤပနီၢ်ခိနီၢ်သး ပတၢ်ဘူၣ်တၢ်ဘါ ပတၢ်ဆၢကတီၢ်ခဲလၢာ်ဆူကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. လၢခရံာ်မံၤဃိပဃ့နၤလီၤ တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. မုၢ်ဂီၤနၣ်ရံၣ်အံၤ ပထါသးဝံၣ်န့ၣ်န့ၣ် တုၤဝဲဒၣ်လၢ 107, 107 စံးပတြၢၤ, ဒီးပဃ့ကညးလၢညါဘိ, ဒီးဒ်န့ၣ်အသိးပသရၣ်မုၣ် ဖီကဘိၣ်ဝါ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲဒီးဖံဖံ ကဆှၢပှၤလၢတၢ်သးဝံၣ်လၢမုၢ်ဂီၤနၣ်ရံၣ်အံၤ ဒီးပဝဲကမျၢၢ်သ့ၣ်တဖၣ်စ့ၢ်ကီးလၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤကစၢ်ယွၤန့ၣ်တက့ၢ်. ပှၤလၢအအိၣ်လၢသရိာ်ပူၤသ့ၣ်တဖၣ် ပကဆၢထၢၣ်စံးထီၣ်ပတြၢၤကစၢ်ယွၤ ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ် ဒီးပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢတၢ်သးဝံၣ်, ဒီးယွၤပှၤဂီၢ်မုၢ်ကိးဂၤဒဲးလၢသးစံးထီၣ်ပတြၢၤကစၢ်ယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့လၢမုၢ်ဂီၤနၣ်ရံၣ်အံၤန့ၣ်လီၤ. တဂီၤညါအံၤ, ဒ်ပတၢ်ကစီၣ်ကဟဲဝဲဒၣ်အသိး, ဖဲလံာ်သးသယုၢ်တၢ်အဆၢဒိၣ် 3 အဆၢဖိ 22, 23, မ့ၢ်ယွၤအဘျုးအဖှိၣ် မ့ၢ်သးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပအိၣ်ဒီးပသရၣ်ဒိၣ် လၢတီသူလုၢ်တၢ်အိၣ်ဖှိၣ်သရၣ်, အဝဲဟဲတုၤ ခီဖျိလၢဟဲတၢ်မၤလိ, ဒီးပဟ့ၣ်အီၤတၢ်ခွဲးတၢ်ယာ်လၢတဂီၤညါအံၤ, လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. ပသရၣ်ဒိၣ်အမံၤမ့ၢ်ဝဲဒၣ် သရၣ်ဒိၣ် Doctor ယွၤဘျုးထူန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤ တတူာ်တၢ်ဒီး ပတတုၤလၢတၢ်ဟးဂူာ်ဟးဂီၤဒီး မုၢ်ဂီၤနၣ်ရံၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပသရၣ်ဒိၣ်ပပူၤ ဒီးပစံးဘျုးဘၣ်အဝဲဟ့ၣ်ပှၤတၢ်ခွဲးတၢ်ယာ် လၢမုၢ်ဂီၤလၢဂဲၤထၢၣ်သၢလၢ တၢ်ထုကဖၣ် တၢ်ဘူၣ်တၢ်ဘါ တၢ်မၤလိာ်သကိးကစၢ်ကလုၢ်ကထါဆၢကတီၢ် တုၤဒီး တမ့ၢ်တၢ်ဘၣ်ဆၢဘၣ်ကတီၢ်ဘၣ်. ပယီၤတၢ်ကတိၤတဲ တိုက်ဆိုင်မှု တမ့ၢ်ဘၣ်. ကစၢ်ယွၤတၢ်သုးတၢ်ကျဲၤန့ၣ် တၢ်ခဲလၢာ်ခဲဆ့အိၣ်ဒီးအဆၢကတီၢ်ဃံလၤဝဲ, ဒီးပသ့ၣ်ညါဘၣ်လီၤ. မုၢ်ဂီၤနၣ်ရံၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢတၢ်အိၣ်ဖှိၣ် ဆီထံသီဟ့ၣ်ယၤတၢ်ခွဲးတၢ်ယာ်လၢပကဟ့ၣ်နီၤလီၤကစၢ်ကလုၢ်ကထါ, ဒီးပကမၤလိာ်သကိးကစၢ်ကလုၢ်ကထါလၢမုၢ်ဂီၤနၣ်ရံၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တနံၤညါအံၤ လံာ်သးသယုၢ်တၢ်အဆၢဒိၣ် 3 န့ၣ် ဘၣ်ထွဲဒီးယတၢ်အုၣ်သးစ့ၢ်ကီးလီၤ. ယတၢ်လဲၤခီဖျိ ဒ်န့ၣ်အသိး တနံၤအံၤလၢတၢ်ကွၢ်ဆၢၣ်မဲာ်အပူၤန့ၣ် ပထံၣ်ဘၣ်လီၤ. လံာ်သးသယုၢ်တၢ်အံၤ ကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်ဆိၣ်ဂ့ၤ, ဒ်န့ၣ်အသိး ပကလဲၤခီဂာ်တၢ်ကီတၢ်ခဲ တၢ်တံာ်တာ်သ့ၣ်တဖၣ်, တၢ်သးဒ့ဒီသ့ၣ်တဖၣ် ပကလဲၤခီဂာ်အဂီၢ်န့ၣ် လံာ်သးသယုၢ်တၢ်အံၤ ဟ့ၣ်ပှၤတၢ်ဂံၢ်တၢ်ဘါလၢပတၢ်အိၣ်မူပူၤန့ၣ်လီၤ. လံာ်သးသယုၢ်တၢ်အဆၢဒိၣ် 3 ပမ့ၢ်ဖးကွၢ် 22 တုၤ 24 န့ၣ်, မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤလၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. 24 န့ၣ် ယသးစံး, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. တနံၤညါအံၤ ပတၢ်မုၢ်လၢ်န့ၣ် မ့ၢ်ဒၣ်ထဲကစၢ်ယွၤတဂၤလီၤ. ပမုၢ်လၢ်တၢ်လၢပှၤဟီၣ်ခိၣ်ဖိတသ့ဘၣ်. ပမုၢ်လၢ်တၢ်လၢပတၢ်စိတၢ်ကမီၤတသ့ဘၣ်. ပမုၢ်လၢ်တၢ်လၢပတၢ်လၤတၢ်ကပီၤ ပတၢ်အိၣ်သးတသ့ဘၣ်. ပမုၢ်လၢ်တၢ်သ့ဒၣ်န့ၣ် မ့ၢ်ဒၣ်ယွၤတဂၤဃီလီၤ. တၢ်လၢပတၢ်မုၢ်လၢ်အပူၤစ့ၢ်ကီး ပဝဲလီၤလီၤဆီဆီ လၢပအိၣ်လၢဝ့ၢ်ခိၣ်ပူၤန့ၣ် ပထံၣ်ဘၣ်လီၤ. ခဲအံၤဒီးပတသ့ၣ်ညါ ပသ့ၣ်ညါဘၣ်လၢ လီၤလီၤဆီဆီမိၢ်သ့ၣ်တဖၣ်န့ၣ် အတၢ်သူၣ်ကိၢ်သးဝးလၢဖိသ့ၣ်တဖၣ်န့ၣ် အိၣ်အါမးလီၤ. ပဘၣ်ဟ့ၣ်အီၤ နီၢ်သးတၢ်ဂံၢ်တၢ်ဘါလၢ ကအိၣ်ဂၢၢ်ဒ်ဒီး အသးသ့ၣ်တဖၣ်န့ၣ် က peace of mind မ့ၢ်နီၤ, ကအိၣ်မုာ်ဆိးပၢၤအဂီၢ်န့ၣ် ဘၣ်ဟ့ၣ် ဘၣ်မနုၤအဃိလဲၣ်, ဘၣ်ယိၣ်ဒၣ်လၢ ဖိသ့ၣ်တဖၣ် မုၢ်မဆါတနံၤန့ၣ် ဖိသ့ၣ်တဖၣ်မ့ၢ်ပှဲၤဒီး 18 နံၣ် အဝဲသ့ၣ်တဖၣ် အိၣ်ဒီးတၢ်လီၤပျံၤလီၤဖုး ကဘၣ်ရှဲအဖိလၢခိဝါ ကဘၣ်ရှဲအဖိလၢထံဂၤကီၢ်ဂၤ ကဘၣ်မၤဒိးမၤလိတၢ်လၢထံဂၤကီၢ်ဂၤ လၢထံလီၢ်ကီၢ်ပူၤ လၢအဝဲသ့ၣ်တဖၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲလီၤ. တၢ်ဘၣ်ယိၣ်ဘၣ်ဘီဒ်အံၤန့ၣ် ပမ့ၢ်ကွၢ်က့ၤ ဖးကွၢ်က့ၤ လံာ်စီဆှံပူၤန့ၣ် တမ့ၢ်စးထီၣ်လၢ မုၢ်မဆါတနံၤအံၤဘၣ်. တၢ်ကိၢ်တၢ်ဂီၤဒ်အံၤန့ၣ် ပမ့ၢ်ဖးကွၢ်လံာ်စီဆှံပူၤန့ၣ် လၢလံာ်ခံမိၤၡ့ပူၤန့ၣ် စီၤမိၤၡ့အစိၤ အမိၢ်နီၢ်ကစၢ်ဒၣ်ဝဲ အိၣ်ဒီးတၢ်ဘၣ်ယိၣ်ဘၣ်ဘီ, အဒူၣ်ဖိထၢဖိသ့ၣ်တဖၣ် ဘၣ်ယိၣ်ဘၣ်ဘီ ဖိလၢခံနံၣ်အဖီလာ်, တနံၤညါအံၤန့ၣ် မိၢ်သ့ၣ်တဖၣ်ဘၣ်ယိၣ်ဖိသ့ၣ်တဖၣ်လၢ 18 နံၣ်ဒီး အပိာ်ခွါစိၤ 18 နံၣ်ဒီး 35 နံၣ် ဖိန့ၢ်ဖိလီၤ, ဖိန့ၢ်ဖိလီၤ အဝဲသ့ၣ်ဘၣ်ယိၣ်ဝဲဒၣ်, ဒ်န့ၣ်အသိးဖိမုၣ်သ့ၣ်တဖၣ် ဘၣ်ယိၣ်ဘၣ်ဘီ, 18 နံၣ်တုၤ 35 နံၣ်, 18 နံၣ်တုၤ 45 နံၣ်, တၢ်န့ၣ်တဖၣ် အိၣ်ဘၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ မုၢ်ဂီၤနၣ်အံၤ ကစၢ်ယွၤအဘျုးဖှိၣ်ကစၢ်တၢ်ဆိၣ်ဂ့ၤလီၤ. ပသးတတူၢ်ဘၣ်အတၢ်န့ၣ်လီၤ. တဟးတုၤဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤပာ်မူပာ်ဂဲၤပှၤ တုၤမုၢ်မဆါတနံၤ ပတၢ်မုၢ်လၢ်န့ၣ် ကဘၣ်မ့ၢ်ထဲယွၤလီၤ. ဖဲပမုၢ်လၢ်တၢ်အဆၢကတီၢ်န့ၣ် ပကမၤလိဒၣ်တၢ်ဂ့ၢ်ဖိခံထံၣ်လီၤ. ဖဲပမုၢ်လၢ်တၢ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်သူၣ်ခုသးခု. ဖဲပမုၢ်လၢ်ကစၢ်ယွၤအဆၢကတီၢ်န့ၣ် ပကဘၣ်အိၣ်ဒီးတၢ်သူၣ်ခုသးခုန့ၣ်လီၤ. ဘၣ်မနုၤအဃိလဲၣ်, ယွၤမ့ၢ်ပတၢ်မုၢ်လၢ်အဃိသတးန့ၣ် ပကဘၣ်အိၣ်ဒီးတၢ်သူၣ်ခုသးခု, ပတၢ်ကီတၢ်ခဲ ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ပကအးလီၤလၢအစုပူၤ, ပမ့ၢ်ကွၢ်လၢလံာ်ကတၢၢ်ဒိ 16 ပူၤစ့ၢ်ကီး ပပာ်ဖျါလီၤ. တလ့ၣ်နတၢ်မၤတဖၣ်လၢယွၤအလိၤ, ယွၤကမၤဒုးဒိၣ်ထီၣ်, ယွၤကမၤဒုးဒိၣ်ထီၣ် နတၢ်ကီတၢ်ခဲသ့ၣ်တဖၣ်လီၤ. ပမ့ၢ်ကွၢ်က့ၤတၢ်အဒိန့ၣ် ပကထံၣ်ဘၣ်လၢ ခံကွဲးနီၣ်ဒီး အဆၢဒိၣ် 20 ပူၤန့ၣ် တၢ်ဘၣ်ယိၣ်ဘၣ်ဘီဖးဒိၣ်ဖးဒိၣ်လၢ ပကထံၣ်ဘၣ်စီၤပၤ စီၤယဟိၤၡဖးအဆၢကတီၢ်, ခံကွဲးနီၣ်ဒီးအဆၢဒိၣ် 20 န့ၣ် ပကထံၣ်ဘၣ်လီၤ. ပှၤမိၤအၤဖိတဖၣ်, ဒီးပှၤမူနၢ်ဖိတဖၣ်, ဒီးပှၤ တၢ်န့ၣ်မ့ၢ် ပှၤအၤမိၣ်ဖိတဖၣ်, တၢ်သဲဖုန့ၣ် ပာ်ဖှိၣ်အသးအဂံၢ်ဆူၣ်ဘါဆူၣ်, အဂံၢ်ဆူၣ်ဘါဆူၣ် အဒိၣ်အအါ ကဟဲဒုးဝဲဒၣ် စီၤပၤစီၤယဟိၤၡဖး ပှၤအံၣ်စရ့လးဖိသ့ၣ်တဖၣ်လီၤ. ဖဲန့ၣ်စီၤပၤစီၤယဟိၤၡဖးန့ၣ် အိၣ်ဒီးတၢ်လီၤပျံၤလီၤဖုးဖးဒိၣ်လီၤ. တၢ်လီၤပျံၤလီၤဖုးဖးဒိၣ်ဒီး အဝဲတဲဝဲဒၣ် ကစၢ်ယွၤဧၢ နကဟ့ၣ်လီၤပဝဲသ့ၣ်တဖၣ်ဆူ ပှၤတခီဘီမုၢ်အစုပူၤဧါ. ပှၤတခီဘီမုၢ်အစုပူၤဧါ. ဘၣ်ဆၣ်သနာ်က့ ကစၢ်ယွၤစံးဆၢဝဲဒၣ်လၢပထံၣ်ဘၣ်တၢ်အဆၢန့ၣ် ဖျါဖဲခံကွဲးနီၣ်ဒီးအဆၢဒိၣ် 20 အဆၢဖိ 15 အကတၢၢ်ဖိန့ၣ်, အကတၢၢ်ဖိန့ၣ်ပာ်ဖျါဝံၤဒ်န့ၣ်လီၤ. အဂ့ၢ်ဒ်အံၤ, တၢ်ဒုးသုးန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. စီၤယဟိၤၡဖး နၢ်ဟူဘၣ်တၢ်ကလုၢ်ဒ်န့ၣ်, သ့ၣ်ညါဘၣ်တၢ်ကလုၢ်ဒ်န့ၣ်ဒီး အိၣ်ဒီးတၢ်သူၣ်ခုသးခုအဆၢကတီၢ်န့ၣ် လၢအတၢ်ဘၣ်ယိၣ်ဘၣ်ဘီ လၢအတၢ်မုၢ်လၢ်လၢကစၢ်ယွၤကမၤနံၤအဝဲအဂီၢ်, ကဒုးထံၣ်န့ၢ်ဘၣ်တၢ်သူၣ်ခုသး တၢ်မၤနၢၤန့ၣ် ပထံၣ်ဘၣ်လီၤ. စီၤယဟိၤၡဖးတအိၣ်ဒ်အံၤဘၣ်. ကိးလီၤအပှၤဂီၢ်မုၢ်သ့ၣ်တဖၣ် တီၤလီၤလၢကစၢ်ယွၤအမဲာ်ညါ, အိၣ်ဒီးတၢ်ဘူၣ်ထီၣ်ဘါထီၣ်ဒီး အိၣ်ဒီးတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပထံၣ်ဘၣ်လီၤ. လၢ ဆၢဒိၣ် 18 န့ၣ် စီၤယဟိၤၡဖးစူးလီၤအခိၣ်လၢဟီၣ်ခိၣ်, ဒီးပှၤယူဒၤဖိခဲလၢာ် ဒီးပှၤအိၣ်ခဲလၢာ်လၢယရူၤၡလ့ၣ်အပူၤသ့ၣ်တဖၣ်န့ၣ် ထိၣ်လီၤပှီၢ်အသးလၢယွၤအမဲာ်ညါဒီး ဘူၣ်ထီၣ်ဘါထီၣ်ယွၤလီၤ. အိၣ်ဒီးတၢ်စံးထီၣ်ပတြၢၤ, အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤ, ဒီးအဝဲသ့ၣ်တဖၣ်န့ၣ် ပမ့ၢ်ဖးကွၢ်တဆီဘၣ်တဆီ ပှၤမိၤအၤဖိသ့ၣ်တဖၣ်, ပှၤမူနးဖိသ့ၣ်တဖၣ်, ပှၤအၤမိၣ်ဖိသ့ၣ်တဖၣ်န့ၣ် အမဲာ်ကဒါဒုးလီၤအသး ယၤလီၤအသး, ပှၤအံၣ်စရ့လးဖိသ့ၣ်တဖၣ်, ပှၤယူဒၤဖိသ့ၣ်တဖၣ် ထူၣ်ဖျဲးလၢအတၢ်ဒုးတၢ်ယၤ အတၢ်မၤသံမၤဂီၤသ့ၣ်တဖၣ်, တုၤဒၣ်လဲာ် ပှၤဒုၣ်ဒါသဲဖုသ့ၣ်ဒုၣ်ဒါယၤဒၣ်လဲာ် အတၢ်ဖိတၢ်လံၤသ့ၣ်တဖၣ်န့ၣ် ပှၤအံၣ်စရ့လးဖိလဲၤဟံးန့ၢ်န့ၣ် သဲသီတလဲၣ်ဘၣ်. လၢခံ ဖဲအဝဲသ့ၣ်တဖၣ်လွံၢ်သီတသီအနံၤန့ၣ် အိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤ, ခီဖျိလၢကစၢၢ် ပှၤကိးလၢဘၣ်ခးကစၢၢ်န့ၣ်လီၤ. ဘၣ်ခးကစၢၢ်အခီပညီန့ၣ် Valley of Blessing, ကစၢၢ်ကဒုလၢအိၣ်ဒီးတၢ်ဆိၣ်ဂ့ၤန့ၣ်လီၤ. မုၢ်မဆါတနံၤ ပမုၢ်လၢ်တၢ်လၢယွၤန့ၣ် ပဘၣ်သ့ၣ်ညါလီၤ ကစၢ်ယွၤအတၢ်ဖံးတၢ်မၤ. တနံၤညါအံၤ ပဘၣ်ကွၢ်ဆၢၣ်မဲာ် တၢ်ဘၣ်ယိၣ်ဘၣ်ဘီ ခီဖျိလၢထံကီၢ်တၢ်အိၣ်အသးအဖီခိၣ် တၢ်တဂၢၢ်တကျၢၤသ့ၣ်တဖၣ်အံၤန့ၣ် တမ့ၢ်ပတၢ်ဒုးဘၣ်, တမ့ၢ်လၢပတၢ်ဘၣ်ယိၣ်ဘၣ်ဘီဘၣ်. ပကဘၣ်သ့ၣ်ညါ ပကတလ့ၢ်ပသးဆူကစၢ်ယွၤအအိၣ်, ပကမုၢ်လၢ်တၢ်လၢကစၢ်ယွၤအအိၣ်. ဘၣ်ဆၣ်သနာ်က့ ဖဲပအိၣ်ဒီးအခွဲးအယာ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်စံးထီၣ်ပတြၢၤကစၢ်ယွၤ. တၢ်ဝဲအံၤန့ၣ် ပယူၢ်ထီၣ်ပစုပပျၢ်တသ့ဘၣ်. ပှၤလၢအမၤသ့န့ၣ်မ့ၢ်ဒၣ်ကစၢ်ယွၤဒီး တနံၤညါအံၤလၢတၢ်ကီတၢ်ခဲအဆၢကတီၢ် ယနီၢ်ကစၢ်ဒၣ်ဝဲယအဲၣ်ဒိးအုၣ်သးလီၤ. တၢ်ဝဲအံၤန့ၣ်တမ့ၢ်ပတၢ်ဒုးဘၣ်, မ့ၢ်ဒၣ်ယွၤအတၢ်ဒုး, ယွၤဟ့ၣ်တၢ်ခွဲးတၢ်ယာ်, ယွၤကမၤနံၤပဝဲသ့ၣ်တဖၣ်အဂီၢ်လီၤ. ဒီးပနီၢ်ကစၢ်ဒၣ်ဝဲ ဖဲပမုၢ်လၢ်တၢ်ကစၢ်ပူၤဒီး တၢ်သူၣ်ခုသးခုအဆၢကတီၢ်န့ၣ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီး လီၤစှၤဝဲတဆီဘၣ်တဆီ, ပကစံးထီၣ်ပတြၢၤကစၢ်ယွၤ, ဖဲပစံးထီၣ်ပတြၢၤကစၢ်ယွၤန့ၣ် ပတၢ်ကီတၢ်ခဲသ့ၣ်တဖၣ်, ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လီၤစှၤဝဲသ့န့ၣ်လီၤ. တၢ်သးဖဲပမုၢ်လၢ်တၢ်လၢကစၢ်ယွၤအဆၢကတီၢ်န့ၣ် ပကဘၣ်အိၣ်ဒီး တၢ်သူၣ်ခုသးခု တၢ်စံးထီၣ်ပတြၢၤကစၢ်ယွၤ, ပကဂံၢ်ထီၣ်ဒွးထီၣ်က့ၤကစၢ်တၢ်ဘျုးတၢ်ဖှိၣ်. ထါစံးထီၣ်ပတြၢၤယူၢ် 103 ပာ်ဖျါအီၤ ယသးအိၣ်စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤအိၣ်စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးအိၣ်စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်တက့ၢ်. ကစၢ်ယွၤအတၢ်မၤဂ့ၤန့ၣ် တမ့ၢ်စးထီၣ်လၢတၢ်ကီတၢ်ခဲဖဲအံၤဆၢကတီၢ်ဘၣ်. စးထီၣ်လၢပမိၢ်ပပၢ်ပဖံပူအဆၢကတီၢ်တဆီဘၣ်တဆီ, ကစၢ်ယွၤပှ့ၤက့ၤပှၤ, ကစၢ်ယွၤဒုးကူၣ်ထီၣ်က့ၤပှၤတၢ်သူၣ်ခုသးခုသ့ၣ်တဖၣ်, ကစၢ်ယွၤမၤပူၤမၤဖျဲးပှၤလၢတၢ်ကီတၢ်ခဲသ့ၣ်တဖၣ်န့ၣ် ထါစံးထီၣ်ပတြၢၤ 103 စ့ၢ်ကီးပာ်ဖျါဝဲဒၣ် ဒ်သိးလၢပတၢ်မူလၢတၢ်ကီတၢ်ခဲဆၢကတီၢ်န့ၣ် ပကမုၢ်လၢ်တၢ်လၢယွၤလၢတၢ်သူၣ်ခုသးခု တၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ခံခါတခါန့ၣ် ပကထံၣ်ဘၣ်လၢ ဖဲပမုၢ်လၢ်တၢ်လၢကစၢ်ယွၤန့ၣ် ပကဘၣ်အိၣ်ဒီးတၢ်နာ်, တၢ်နာ်ဆံးကဒု, တၢ်နာ်ဆံးကဒုခီပညီန့ၣ် ပကဘၣ်သ့ၣ်ညါပတၢ်မုၢ်လၢ်န့ၣ် မနုၤလဲၣ်. ပတၢ်မုၢ်လၢ်သ့ၣ်တဖၣ်န့ၣ် မနုၤလဲၣ်. တဘျီတခီၣ်ပဝဲဒ်ပှၤဟီၣ်ခိၣ်ဖိအသိး ပှၤတၢ်နာ်ကဲထီၣ်ပတၢ်နာ်, ပတၢ်နာ်န့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်. ပဃ့တၢ်လၢကစၢ်ယွၤအအိၣ်န့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်. ပတၢ်ကိၢ်တၢ်ဂီၤန့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်. ခဲကနၣ်အုၣ်သးခဲအံၤန့ၣ် ပမ့ၢ်ဘၣ်ကွၢ်ဒီး သရၣ်ဧၢ ဃ့ပှၤထံခွါနံၤနံၤ ယဖိကလဲၤမၤလိအါထီၣ်လၢထံဂၤကီၢ် ကဃ့ၢ်ထီၣ်လီၤ ယသုကွၢ်အီၤသ့ၣ်, နဖိန့ၣ် နမုၢ်လၢ်လၢအီၤ, နနာ်လၢကစၢ်ယွၤကမၤစၢၤအီၤလၢကျဲဒ်လဲၣ်. အဝဲတသ့ၣ်ညါဘၣ်. ပှၤဟီၣ်ခိၣ်ဖိသ့ၣ်ဒီး တနီၤအဝဲသ့ၣ်တဖၣ် အတၢ်မုၢ်လၢ်န့ၣ် အဝဲသ့ၣ်တသ့ၣ်ညါလီၤတံၢ်လီၤဆဲးဘၣ်မနုၤလဲၣ်. အဝဲသ့ၣ်မ့ၢ်ထူၣ်ဖျဲးလၢ ခဲကတၢ်အိၣ်သးအဖီခိၣ် မ့ၢ်လဲၤအိၣ်ဘၣ်လၢထံဂၤကီၢ်ဂၤဝံၤလီၤ. တမ့ၢ်ဒ်န့ၣ်ဘၣ်. နလဲၤအိၣ်လၢထံဂၤကီၢ်ဂၤလၢကဲထီၣ်တၢ်ကီတၢ်ခဲလီၤ. ကဲထီၣ်တၢ်ကီတၢ်ခဲ နတၢ်မုၢ်လၢ် နတၢ်ဆိကမိၣ်သ့ၣ်တဖၣ် မ့ၢ်တလီၤတံၢ်လီၤဆဲး, နဃ့တၢ်ဆူကစၢ်ယွၤအအိၣ် မ့ၢ်တလီၤတံၢ်လီၤဆဲးန့ၣ် ကဲဒၣ်ကလီကလီလီၤ. နဖိနလဲၤပာ်ကဲ ဟုတ်ပြီ မ့ၢ်လံ, နဖိနီၢ်ကစၢ်ဒၣ်ဝဲ အဲၣ်ဒိးအသးအိၣ်ဂုာ်ကျဲးစၢး, အဲၣ်ဒိးသးအိၣ်ဒီးထီၣ်လီၤထံတဘ့ၣ်ကီၢ်တဘ့ၣ်အပူၤ ခီဖျိလၢအတၢ်ဒိၣ်ထီၣ် အတၢ်မုၢ်လၢ်သ့ၣ်တဖၣ်လီၤမၢ်အဃိသတးန့ၣ် ကလဲၤဆူထံဂၤကီၢ်ဂၤ ကလဲၤမၤလိတၢ်, ဒ်န့ၣ်အသိး ကလဲၤဖံးတၢ်မၤတၢ်, ကလဲၤဖံးတၢ်မၤတၢ် ခီဖျိလၢထံကီၢ်တဂၢၢ်တကျၢၤအဃိသတး, တၢ်ဝဲန့ၣ်န့ၣ် ပကဘၣ်သ့ၣ်ညါလီၤတံၢ်လီၤဆဲး. သရၣ်ဧၢ ဃ့ဘါထုကဖၣ်န့ၣ် ယသုဘၣ် ကဘၣ်ဃ့ဘါထုကဖၣ်န့ၣ် နဖိလၢမနုၤအဂီၢ်လီၤတံၢ်လီၤဆဲးလဲၣ်. နနီၢ်ကစၢ်ဒၣ်ဝဲ နမုၢ်လၢ်တၢ်လၢကစၢ်ယွၤအအိၣ်မနုၤလဲၣ်. မုၢ်ဂီၤနၣ်ရံၣ်လၢတၢ်မုၢ်လၢ်တၢ်လၢကစၢ်ယွၤန့ၣ် ပကဘၣ်သ့ၣ်ညါ ပမုၢ်လၢ်တၢ်လၢကစၢ်ယွၤအအိၣ်, ပတၢ်မုၢ်လၢ်န့ၣ် ပသ့ၣ်ညါလီၤတံၢ်လီၤဆဲးဧါ. ပဃ့ထီၣ်ဆူကစၢ်ယွၤအအိၣ်န့ၣ် လီၤတံၢ်လီၤဆဲးဧါ. ပမ့ၢ်ကွၢ်က့ၤ လံာ်မးသဲအဆၢဒိၣ် 15 ဝဲအံၤန့ၣ် အဆၢဖိ ပမ့ၢ်ဖးကွၢ်က့ၤ လံာ်မးသဲအဆၢဒိၣ် 15 အဆၢဖိ စးထီၣ်လၢ 20 န့ၣ်, တၢ်န့ၣ်န့ၣ် ပကထံၣ်ဘၣ်လီၤ. လံာ်မးသဲအဆၢဒိၣ် 15 အဆၢဖိ 21 တုၤ 28, တၢ်ဂ့ၢ်ဝဲအံၤန့ၣ် ပကထံၣ်ဘၣ် ဘၣ်ထွဲဒီး ပှၤကနၣ်ဖိပိာ်မုၣ်တဂၤအဂ့ၢ် ဖဲယဖးအဝဲန့ၣ်တဆီတဆီဒီးယထံၣ်ဘၣ် ပှၤကနၣ်ဖိန့ၣ် ပမ့ၢ်ဘၣ်ကွၢ်န့ၣ် ပှၤတခီဘီမုၢ်, ပှၤတခီဘီမုၢ် အဝဲမုၢ်လၢ်တၢ်လၢပကစၢ်ယ့ၣ်ၡူးခရံာ်အအိၣ်န့ၣ် မုၢ်လၢ်မနုၤလဲၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. အတၢ်မုၢ်လၢ်န့ၣ် မ့ၢ်ဒၣ်အဖိမုၣ်အတၢ်ဆါကဘျါအဂီၢ်လီၤ. အဖိမုၣ်အတၢ်ဆါလၢအမ့ၢ်ဝဲ တၢ်နါဒိးတၢ်ဆါအအိၣ်န့ၣ် ကဘျါအဂီၢ်လီၤ. မုၢ်လၢ်တၢ်လၢပကစၢ်ယ့ၣ်ၡူးခရံာ်, ဒီးအဝဲဃ့တၢ်လၢကစၢ်ယ့ၣ်ၡူးခရံာ်န့ၣ် တၢ်ဂ့ၢ်ဝဲထဲတထံၣ်လီၤ. ပထံၣ်ဝဲသ့လီၤ. ဖဲပမ့ၢ်စးဖးလၢ လံာ်မးသဲအဆၢဒိၣ် 15 အဆၢဖိ 21 န့ၣ် ပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်လဲၤဆူစံဒိၣ်အကီၢ်ဒီးပထံၣ်ဘၣ်လီၤ. ပှၤကနၣ်ဖိမုၣ်တဂၤ ဟဲဝဲ, ဟဲဝဲဒီးကိးပသူထီၣ်ဝဲဒၣ်ပကစၢ်ယ့ၣ်ၡူးခရံာ်, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ဘၣ်တၢ်နးမးလီၤ. သူၣ်ကညီၤသးကညီၤ, တတဲဒ်သိးမး မၤဘျါယဖိမုၣ်အတၢ်ဆါအီၤ, သူၣ်ကညီၤသးကညီၤယဖိမုၣ်, အဝဲတဃ့တၢ်ခိတၢ်လၢ သူၣ်ကညီၤသးကညီၤယၤတက့ၢ်. တဃ့ဝဲဒၣ်လဲၣ်, ဃ့ဝဲဒၣ် သူၣ်ကညီၤသးကညီၤယဖိမုၣ်, အဝဲဃ့ဝဲဒၣ်, ကိးဝဲဒၣ်လၢအကလုၢ်ဖးဒိၣ်ဒီး သူၣ်ကညီၤသးကညီၤလၢ်ယၤတက့ၢ်, တၢ်နါအိၣ်လၢယဖိမုၣ်, ဘၣ်မနုၤဃိလဲၣ်, ယဘၣ်တၢ်ကီတၢ်ခဲ, ယဘၣ်သးဘၣ်ဖှီၣ်လၢယဖိမုၣ်တဂၤအံၤ အတၢ်နါဒီးအဃိသတးဒီး ကဲထီၣ်တၢ်ဘၣ်ယိၣ်ဘၣ်ဘီတၢ်သးအုး, ဒ်န့ၣ်အသိးပထံၣ်ဘၣ်လီၤ. အိၣ်ဒီး ပမ့ၢ်ဘၣ်တဲ လၢတၢ်လီၤပျံၤလီၤဖုးအဆၢကတီၢ်န့ၣ် သ့ၣ်ညါဝဲဒၣ်ပကစၢ်ယ့ၣ်ၡူးခရံာ်န့ၣ် ယွၤတဂၤလၢအမၤဘျါတၢ်ဆူးတၢ်ဆါအဃိသတးဒီး အဝဲလဲၤဝဲဒၣ်လဲၤဃ့ဝဲဒၣ်လီၤ. ဖဲအံၤန့ၣ် ပကထံၣ်ဘၣ် ပှၤကနၣ်မူတဂၤအံၤမ့ၢ်ပှၤတခီဘီမုၢ်, အတၢ်နာ်န့ၣ်, အတၢ်မုၢ်လၢ်န့ၣ် ကစၢ်ယ့ၣ်ၡူးခရံာ်ကမၤဘျါအဖိမုၣ်လၢတၢ်နာ်, ကစၢ်ယ့ၣ်ၡူးခရံာ်ကထုးထီၣ်အတၢ်နာ်သ့ၣ်တဖၣ်လၢအဖိမုၣ်လီၤလီၤ. တမ့ၢ်ဒိးန့ၢ်ဘၣ်တၢ်ညီညီဘၣ်, ဒိးန့ၢ်ဘၣ်တၢ်ညီညီဘၣ်. ဖဲအဝဲဃ့ကညးကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် ပကထံၣ်ဘၣ်လီၤ. အဝဲဒၣ်ကတိၤဆၢဘၣ်, အဝဲဒၣ်တကတိၤဆၢဘၣ်ပှၤနီတမံၤဘၣ်. ပိာ်မုၣ်တဂၤအံၤ တဲတထံၣ်န့ၣ် ပိာ်မုၣ်တဂၤအံၤ လဲၤလၢကစၢ်ယ့ၣ်ၡူးခရံာ်အဂီၢ် အမဲာ်ညါ ကိးပသူအကလုၢ်ဖးဒိၣ်, ဘၣ်ဆၣ်သနာ်က့ ပကစၢ်ယ့ၣ်ၡူးခရံာ်ကနာ်အီၤဧါ, တကနာ်ဘၣ်, တကတိၤဆၢအီၤနီတမံၤဘၣ်. နံၣ်ကျဲ, ပမ့ၢ်ဘၣ်တဲနံၣ်ကျဲန့ၣ် ပိာ်မုၣ်တဂၤအံၤ ဟဲလၢကိးလၢအလီၢ်ခံ, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်န့ၣ် တတရံးကွၢ်ဘၣ်, ပထံၣ်ဘၣ် အဝဲတၢ်ကီတၢ်ခဲနီ တဲတထံၣ်န့ၣ် လၢတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်အဖီန့ၣ် ဖဲအံၤန့ၣ် ပထံၣ်ဘၣ် ပကစၢ်ယ့ၣ်ၡူးခရံာ် အဝဲတကနာ်အဝဲတၢ်ကိးပသူဘၣ်. ဒီးအပျဲၢ်အဘီၣ်တဖၣ်ဟဲဆူအအိၣ်, ဒီးဃ့ကညးအီၤစံးဝဲဒၣ် ပိာ်မုၣ်န့ၣ်, စံးဝဲဒၣ် ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူထီၣ်လၢပလီၢ်ခံလီၤ. ဖဲန့ၣ်န့ၣ် ပထံၣ်ဘၣ် ခံထံၣ်တထံၣ်န့ၣ် တုၤဒၣ်လဲာ် ပကစၢ်ယ့ၣ်ၡူးခရံာ် တၢ်ပိာ်မုၣ်တဂၤအံၤန့ၣ် အဝဲဃ့ဝဲဒၣ်ဆူကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်တကနာ်အီၤ, အပျဲၢ်အဘီၣ်သ့ၣ်တဖၣ် ပမ့ၢ်ကွၢ်က့ၤအတၢ်ကတိၤန့ၣ် အပျဲၢ်အဘီၣ်သ့ၣ်တဖၣ် အနာ်က့ၤ တုၤဒၣ်လဲာ် ဘၣ်လဲၤဃ့ကညးကစၢ်ယ့ၣ်ၡူးခရံာ် ပျၢ်ပိာ်မုၣ်တဂၤအံၤ ကဟဲဆူနအိၣ်, အတၢ်န့ၣ်မၤဘျါအတၢ်လိၣ်, အတၢ်ဃ့ ပျၢ်ပိာ်မုၣ်တဂ့ၤ, ဘၣ်ဟဲအပျဲၢ်အဘီၣ်သ့ၣ်တဖၣ်စ့ၢ်ကီး ဘၣ်ဟဲဃ့ကညးလၢပကစၢ်ယ့ၣ်ၡူးခရံာ်အဂီၢ်, လၢပိာ်မုၣ်တဂၤအံၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ဖဲအံၤန့ၣ်ပကထံၣ်ဘၣ်လီၤ. ပကစၢ်ယ့ၣ်ၡူးခရံာ် စံးဝဲဒၣ်, စံးဝဲဒၣ် တၢ်မၢလီၤယၤလၢ, တၢ်မၢလီၤယဟဲထဲဆူသိလၢအဟါမၢ် အံၣ်စရ့လးအပှၤဟံၣ်ဖိအအိၣ်အဂၤလီၤ. ပကစၢ်ယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ်န့ၣ်, တမ့ၢ်ယဟဲလၢ ပှၤတခီဘီမုၢ် ပှၤကနၣ်အအိၣ်ဘၣ်. သိလၢအလီၤမၢ်လၢပှၤအံၣ်စရ့လးဖိအဂီၢ်လီၤ. ပထံၣ်ဘၣ်လီၤ. တၢ်ကတိၤဖိန့ၣ်န့ၣ် ပိာ်မုၣ်တဂၤအံၤ ပမ့ၢ်အိၣ်လၢ ပှၤကနၣ်မုၢ်ဖိ ပိာ်မုၣ်တဂၤအံၤအလီၢ်န့ၣ် ကစၢ်ယ့ၣ်ၡူးခရံာ်မ့ၢ်တဲပှၤဒ်န့ၣ် နၤန့ၣ်တဘၣ်ဃးလၢယၤဘၣ်. ကစၢ်ယ့ၣ်ၡူး ကစၢ်ယွၤပျဲလီၤန့ၣ် ပျဲလီၤလၢပှၤကလုာ်အဂီၢ်လီၤ. ဖဲန့ၣ်န့ၣ် ပသးကဆံးလီၤဧါ, ပသး ပမ့ၢ်ဘၣ်တဲန့ၣ် ပစိတ်ဓာတ်ကကျဧါ, ပသးန့ၣ်ကလီၤဆံးလီၤစှၤဧါ. ဘၣ်ဆၣ်သနာ်က့ ပိာ်မုၣ်တဂၤအံၤန့ၣ် အသးတဆံးဘၣ်. ကစၢ်ယ့ၣ်ၡူးခရံာ်တဲအီၤ ဒ်အံၤဘၣ်ဆၣ်သနာ်က့, ဒ်အံၤဘၣ်ဆၣ်သနာ်က့ အဝဲဟဲလၢကစၢ်ယ့ၣ်ၡူးခရံာ်အအိၣ်, ပိာ်မုၣ်တဂၤဟဲဆူအအိၣ်, ဒီးပထံၣ်ဘၣ်လီၤ ပကစၢ်ယ့ၣ်ၡူးခရံာ်အဝဲ တၢ်န့ၣ် ပမ့ၢ်ဖးကွၢ်လၢ 25 န့ၣ် ဆၢဖိ 25 န့ၣ် ဒီးပိာ်မုၣ်န့ၣ် ဟဲဆူအအိၣ်ဒီး တီၤလီၤကဒွံလၢအမဲာ်ညါဒီးစံးဝဲဒၣ်, ကစၢ်ဧၢ, မၤစၢၤယၤတက့ၢ်. ပကစၢ်ယ့ၣ်ၡူးခရံာ်တဲ, နၤန့ၣ်တဘၣ်ဃးလၢယၤဘၣ်. ဘၣ်ဆၣ်သနာ်က့ ပိာ်မုၣ်တဂၤအံၤန့ၣ် တတ့ၢ်စၢ်လီၤ အတၢ်နာ် အတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်အဖီခိၣ်ဘၣ်. ဟဲဆူကစၢ်ယ့ၣ်ၡူးခရံာ်အအိၣ်, တီၤလီၤကဒွံ, ဒီးအဝဲဃ့ဝဲဒၣ်ကစၢ်ဧၢ, မၤစၢၤလၢ်ယၤတက့ၢ်. ဖဲမ့ၢ်ကဲ အဝဲကိးပသူထီၣ်လၢအတၢ်လီၢ်ခံ, ဘၣ်ဆၣ်သနာ်က့ ပကစၢ်ယ့ၣ်ၡူးခရံာ်အီၤတဲ အပျဲၢ်အဘီၣ်သ့ၣ်တဖၣ်လၢ တၢ်ဝဲအံၤန့ၣ် တဘၣ်ဃးလၢယၤဘၣ်. ယဟဲဒၣ်လၢသိလၢအလီၤမၢ်လၢပှၤအံၣ်စရ့လးဖိအဂီၢ်လီၤ. ဘၣ်ဆၣ်သနာ်က့ ပိာ်မုၣ်အံၤ ပှၤတခီဘီမုၢ်အံၤ တတ့ၢ်စၢ်လီၤအဂံၢ်ဘါဘၣ်. ဟဲသူၣ်ဘူၣ်အသးအါထီၣ်, ဟဲသူၣ်ဘူၣ်အသးအါထီၣ်ဆူကစၢ်ယ့ၣ်ၡူးခရံာ်ဒီး ဃ့ကညးကစၢ်ယ့ၣ်ၡူးခရံာ် ကစၢ်ဧၢ, မၤစၢၤလၢ်ယၤန့ၣ်တက့ၢ်. ဖဲန့ၣ် ပကထးကွၢ်လၢ ပကထးဆိကမိၣ်ကွၢ်လၢအဆၢဖိ 26 န့ၣ်, အဆၢဖိ 26 န့ၣ် ပကထံၣ်ဘၣ်အါထီၣ်ဒီး ပကစၢ်ယ့ၣ်ၡူးခရံာ်တၢ်မး တူၢ်လိာ်ဝဲဒၣ်အဝဲအတၢ်ဃ့ကညးဧါ. 26 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ခီပညီန့ၣ် တၢ်ဆိၣ်ဂ့ၤလၢယဟဲလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ယဟဲလၢပှၤလၢသိလၢအလီၤမၢ်တဖုအဂီၢ်န့ၣ်, ယတကြၢးဟ့ၣ်ပှၤတခီဘီမုၢ်သ့ၣ်တဖၣ်. ပှၤတခီဘီမုၢ်န့ၣ် ပကစၢ်ယ့ၣ်ၡူးခရံာ်ဒီး ဖဲအံၤန့ၣ် အဝဲန့ၣ် ဒိလီၤအသးလၢမး လၢပှၤတခီဘီမုၢ်သ့ၣ်တဖၣ်ထွံၣ်သ့ၣ်တဖၣ်လီၤ. တကြၢးဟ့ၣ်ဘၣ်. ယဖိလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ယဟဲ သိလၢအလီၤမၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ် ယဟဲ, တမ့ၢ်လၢယဟဲလၢပှၤတခီဘီမုၢ်သ့ၣ်တဖၣ်အဂီၢ်ဘၣ်. ဖဲအံၤန့ၣ် ပမ့ၢ်အိၣ်လၢ ပိာ်မုၣ်တဂၤအံၤအလီၢ်န့ၣ် ပကမၤဒ်လဲၣ်. ပကစၢ်ယ့ၣ်ၡူးခရံာ် ပှၤလၢပမုၢ်လၢ်တၢ်တဂၤအံၤအဖီခိၣ်န့ၣ် ပမုၢ်လၢ်အီၤ, ပမုၢ်လၢ်အီၤ ပဟဲဃ့, ပဟဲဃ့ကညး ပတီၤလီၤလၢအမဲာ်ညါ, ပဃ့, ဘၣ်ဆၣ်သနာ်က့ မ့ၢ်တဒိကနၣ် ပတၢ်ထုကဖၣ်, မ့ၢ်တဒိကနၣ်ပတၢ်ဃ့ကညးဒီး ပဝဲသ့ၣ်တဖၣ် ပဃၣ်ကဒါသးဒီး ပကက့ၤဧါ. တမ့ၢ်ဘၣ်, ပိာ်မုၣ်တဂၤအံၤန့ၣ် တတ့ၢ်စၢ်လီၤအဂံၢ်ဘါဒံးဘၣ်. အဝဲဃ့ဝဲဒၣ် ကစၢ်ယ့ၣ်ၡူးခရံာ်လၢအမ့ၢ်ဝဲ, ဒီးပိာ်မုၣ်န့ၣ်စံးဝဲဒၣ်, မ့ၢ်လံ ကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အီ ဘျဲအီၣ်ဘျဲစၢၤ ဘျဲဘူၣ်ဘျဲပျီလၢအကစၢ်အစီၢ်နီၤခိၣ်လီၤ. တၢ်လၢအလီၤပျဲၢ်လီၤဆူ တၢ်လၢ ကစၢ်တအီၣ်သ့ၣ်တဖၣ် မ့ၢ်လီၤတၢၢ်လၢစီၢ်နီၤခိၣ်ဖးလၢ် ဖဲန့ၣ် န့ၢ်တၢ်ခွဲးတၢ်ယာ်လၢကဘၣ်အီၣ်လီၤ. ဖဲအံၤန့ၣ် တၢ်ကတိၤဖိအံၤန့ၣ် ဘၣ်ဒိဘၣ်ထံးပသူၣ်ပသးလီၤတံၢ်လီၤဆဲးလီၤ. တုၤဒၣ်လဲာ် ပကစၢ်ယ့ၣ်ၡူးခရံာ် တၢ်ကတိၤဖိတဖျၢၣ်အံၤန့ၣ် ဘၣ်ဒိဘၣ်ထံးအသး တၢ်ခွဲးတၢ်ယာ်တၢ်ဆိၣ်ဂ့ၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ် အဘျဲၣ်အစဲၣ်ဖိလၢအလီၤတၢၢ်လၢတၢ်ဖးလၢ်န့ၣ် ပှၤတခီဘီမုၢ်ဒ်ပမ့ၢ် ဒ်အပိာ်မုၣ်တဂၤတဲ ဒ်ပမ့ၢ်ပှၤတခီဘီမုၢ် ထွံၣ်ဒၣ်လဲာ် ပအီၣ်သ့, ပှၤတခီဘီမုၢ် ပအီၣ်သ့, တၢ်အဘျဲၣ်အစဲၣ်ဖိအံၤန့ၣ် ကဲထီၣ်က့ၤတၢ်ဆိၣ်ဂ့ၤ ပထံၣ်ဘၣ်ဒီး ပကစၢ်ယ့ၣ်ၡူးခရံာ် ထံၣ်ဝဲဒၣ်ပိာ်မုၣ်တဂၤအံၤအတၢ်နာ်န့ၣ်, ဒီးစံးဝဲဒၣ် နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲဒၣ်နသးတက့ၢ်. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ခီပညီန့ၣ် ပိာ်မုၣ်တဂၤအံၤအတၢ်နာ်န့ၣ် သ့ၣ်ညါအကစၢ်ယ့ၣ်ၡူးခရံာ် သ့ၣ်ညါဒီးတၢ်ကမၢကမၣ်လၢအဂီၢ်ဒီး အတၢ်နာ်န့ၣ်မနုၤလဲၣ်, အတၢ်ဃ့န့ၣ်မနုၤလဲၣ်, အတၢ်မုၢ်လၢ်တၢ်လၢကစၢ်ယ့ၣ်ၡူးခရံာ်အအိၣ်န့ၣ် မနုၤလဲၣ်န့ၣ် ပိာ်မုၣ်တဂၤအံၤသ့ၣ်ညါ ဃ့ဝဲဒၣ်လီၤတံၢ်လီၤဆဲးတခါလၢအဖိမုၣ်အဂီၢ်လီၤ. တမ့ၢ်အဝဲအဂီၢ်ဘၣ်, အဝဲအဂီၢ်. အဃိသတးန့ၣ် တနံၤညါအံၤလၢပမုၢ်လၢ်တၢ်လၢ ပကစၢ်ယွၤအအိၣ်, ဖဲပမုၢ်လၢ်တၢ်လၢပကစၢ်ယ့ၣ်ၡူးခရံာ် ဖဲပဃ့တၢ်အခါန့ၣ် ပတၢ်မုၢ်လၢ်န့ၣ် ပကဘၣ်သ့ၣ်ညါလီၤတံၢ်လီၤဆဲး ပဃ့တၢ်လၢကစၢ်ယွၤ, ပဃ့တၢ်လၢကစၢ်ယ့ၣ်ၡူးခရံာ်အအိၣ်န့ၣ် မနုၤလဲၣ်. ပှၤဒိးကၤ ပအဲၣ်ဒိးဒိးကၤ, ပဃ့တၢ်ကစၢ်ယွၤဧၢ ဟ့ၣ်မၤစၢၤယၤ, ယအဲၣ်ဒိးဒိးသူလ့ၤ, ကစၢ်ယ့ၣ်ၡူးခရံာ် ကစၢ်ယွၤ, နတၢ်လိၣ်န့ၣ် မနုၤလဲၣ် အဝဲသ့ၣ်ညါ, တဟ့ၣ်နၤဘၣ်. ဒ်န့ၣ်အသိး, တနံၤမုၢ်တနံၤအံၤ, ပမုၢ်လၢ်တၢ်ကစၢ်, ကစၢ်ယွၤဧၢ ဒုးပူၤဖျဲး ဒုးပူၤဖျဲးပှၤလၢတၢ်အၢတၢ်သီ, တၢ်အၢတၢ်သီမနုၤလဲၣ်, ပကဘၣ်သ့ၣ်ညါ. တၢ်အၢတၢ်သီလၢပဖိအဂီၢ်ဧါ, တၢ်အၢတၢ်သီလၢတၢ်ကီတၢ်ခဲလၢပဒူၣ်ဖိထၢဖိလၢအမ့ၢ်တၢ်ဖံးတၢ်မၤအဂီၢ်ဧါ, တၢ်အၢတၢ်သီလၢပဘၣ်ကွၢ်ဆၢၣ်မဲာ်, ပမ့ၢ်ဘၣ်တဲ တၢ်မၤဆူၣ်မၤစိးသ့ၣ်တဖၣ် ပဘၣ်ဃ့တၢ်တခါ, ပမုၢ်လၢ်တၢ်လၢ ပဘၣ်ဃ့တၢ်ဝဲန့ၣ် လီၤတံၢ်လီၤဆဲး, ဒ်ပှၤကနၣ်ဟးမုၣ်ဖိတဂၤအံၤ ဃ့ဝဲဒၣ်လီၤတံၢ်ဆဲး မုၢ်လၢ်တၢ်လၢကစၢ်ယွၤအဆၢကတီၢ်န့ၣ်, ပကဘၣ်သ့ၣ်ညါ ပတၢ်မုၢ်လၢ်န့ၣ် ပကဘၣ်သ့ၣ်ညါလီၤတံၢ်လီၤဆဲး, ပဃ့တၢ်လၢမနုၤလဲၣ်န့ၣ် ပဘၣ်သ့ၣ်ညါလီၤ. တၢ်အိၣ်သးလၢမုၢ်ဂီၤနၣ်ရံၣ်အံၤ တၢ်မၤလိသကိး, ယွၤမ့ၢ်ပတၢ်မုၢ်လၢ်လီၤ. လံာ်သးသယုၢ်တဲဝဲန့ၣ် ကစၢ်ယွၤန့ၣ် မ့ၢ်ကစၢ်တဂၤလၢ အတီဒီးအကလုၢ်, တီဒီးအကလုၢ်အဃိသတးဒီး ပဝဲသ့ၣ်တဖၣ်န့ၣ် ပသ့ၣ်ညါလီၤ. ယွၤမ့ၢ်ပတၢ်မုၢ်လၢ်ဒီး ပမုၢ်လၢ်တၢ်အဆၢကတီၢ်န့ၣ် ဒ်သိးပသးတဒ့ဒီ, ဒ်သိးပသးတလီၤဆံးလီၤစှၤအဂီၢ်န့ၣ် ပကဘၣ်အိၣ်ဒီးတၢ်သူၣ်ခုသးခု တၢ်စံးထီၣ်ပတြၢၤက့ၤကစၢ်, ဂံၢ်ထီၣ်ဒွးထီၣ်က့ၤကစၢ်တၢ်ဘျုးတၢ်ဖှိၣ်လၢပတၢ်အိၣ်မူပူၤ, ဒ်န့ၣ်အသိး လၢပတၢ်အိၣ်မူပူၤန့ၣ် ဖဲပမုၢ်လၢ်တၢ် ပမုၢ်လၢ်တၢ်မနုၤလဲၣ်, ပကဃ့ထူကစၢ်ယွၤအအိၣ်န့ၣ် ပတၢ်ဃ့ထူတဖၣ်န့ၣ် ပတၢ်ပညိၣ်န့ၣ် မနုၤလဲၣ်န့ၣ် ပကသ့ၣ်ညါလီၤတံၢ်လီၤဆဲးဒီး ဒ်ပမုၢ်လၢ်တၢ်လၢယွၤအသိးန့ၣ် ယွၤကဒုးပူၤဖျဲးပှၤလၢမုၢ်မဆါတနံၤလၢတၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, ဒ်စီၤပၤစီၤယဟိၤၡဖး ဒီးအပှၤဂီၢ်မုၢ်သ့ၣ်တဖၣ်ထူၣ်ဖျဲးအသိးန့ၣ် ပကထူၣ်ဖျဲးဝဲလီၤ. ဒ်န့ၣ်အသိး လၢပတၢ်မုၢ်လၢ်အဖီခိၣ်န့ၣ် ပဃ့ထူတဖၣ် တၢ်နာ်စုကဒု ဒ်ပတၢ်မုၢ်လၢ်အသိးန့ၣ် ပမ့ၢ်ဃ့န့ၣ် ကစၢ်ယွၤကမၤလၢမၤပှဲၤပတၢ်ထုကဖၣ်, ပတၢ်မုၢ်လၢ်သ့ၣ်တဖၣ်လီၤဂာ်ဒ်ပှၤကနၣ်အပူၤ ဒ်သိးပှၤတခီဘီမုၢ်အသိး ကစၢ်ယွၤကမၤလၢမၤပှဲၤလီၤ. ယသးစံး, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယကမုၢ်လၢ်တၢ်လၢအီၤလီၤ. တနံၤညါအံၤ ပကမုၢ်လၢ်လၢကစၢ်ယွၤတဘိယူၢ်ဃီ, ပကလဲၤတၢ်လၢကစၢ်ယွၤအဂံၢ်ဘါ, ပကလဲၤတၢ်လၢတၢ်သန့ၤသးလၢကစၢ်ယွၤ, ဒ်န့ၣ်အသိး ပကလဲၤတၢ်လၢ ကစၢ်ယွၤအဂံၢ်အဘါန့ၣ် မ့ၢ်တၢ်ဟ့ၣ်ဂံၢ်ဘါ အိၣ်လၢမုၢ်ဂီၤနၣ်ရံၣ်အံၤ, မ်ပှဲၤဒီးကစၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ပှၤဒိကနၣ်တၢ်ဖိဒံဖိသၣ် ကိးဒံကိးဂၤဒဲး လီၤဘူးလီၤယံၤ လၢကလံၤကျါမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢသရိာ်စိမိပူၤမ့ၢ်ဂ့ၤ, ယွၤအတၢ်ဆိၣ်ဂ့ၤအတၢ်ဘျုးတၢ်ဖှိၣ်ထူးတီၤသ့ၣ်တဖၣ်အံၤ မ်ကလီၤဘၣ်သု ဒိၣ်ဒိၣ်အါအါန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးတၢ်ဟ့ၣ်ဂံၢ်ဘါလၢမုၢ်ဂီၤနၣ်ရံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤပသရၣ်ဒိၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, လၢပကဘၣ်မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ, အိၣ်ဒီးတၢ်သးခု, ဒီးဒ်န့ၣ်အသိးပကဘၣ်အိၣ်ဒီးတၢ်နာ်စုကတုၤ, အဃိဒီးယနာ်လၢပှၤကိးဂၤဒဲးလၢမုၢ်ဂီၤနၣ်ရံၣ်န့ၣ် ပနၢ်ဟူတ့ၢ်လံတၢ်ဟ့ၣ်ဂံၢ်ဟ့ၣ်ဘါအသိးန့ၣ်ဒီး ပကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ ဒီးပကအိၣ်ဒီးတၢ်နာ်လၢလၢပှဲၤပှဲၤလၢပသးသမူတၢ်လဲၤန့ၣ်တက့ၢ်. ပစံးဘျုးက့ၤပသရၣ်ဒိၣ်ဒိၣ်မး လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ဆၢဂ့ၤဆၢဝါအီၤလၢကစၢ်ယွၤကဆိၣ်ဂ့ၤအီၤ ဒီးကစၢ်ယွၤကဒုးမၤဒံးအီၤတၢ်သးခုကစီၣ်တၢ်ဖံးတၢ်မၤ ဒီးကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအါအါန့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါဒီးဆၢမုၢ်လၢ်စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ဒ်ပအိၣ်ဒီးတၢ်ထုကဖၣ်အလၢအပှဲၤအသိးန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘၣ်ထုကဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်န့ၣ်န့ၣ်မ့ၢ်ဒၣ် ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပှၤလၢချုးန့ၢ်ဝဲဒၣ် နံၤသးခု တၢ်ဖျီအနံၤသးခုသ့ၣ်တဖၣ် ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် ဒီးဒ်န့ၣ်အသိးပှၤလၢအိၣ်လၢဃိာ်ပူၤတြၤပူၤသ့ၣ်တဖၣ် ဒီးဖိလံၤသးစၢ်သ့ၣ်တဖၣ်လၢမုၢ်မဆါတနံၤတၢ်တာ် သးစၢ်သ့ၣ်တဖၣ် အဃိန့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်ဘၣ်သုးလီၢ်သုးကျဲ ဒီးမ့ၢ်ဒၣ်လဲၤဃုတၢ်ကူၣ်ဘၣ်ကူၣ်သ့ အဃိဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတနံၤအံၤ တဂီၤညါအံၤန့ၣ်န့ၣ်ဒီး ပပုၢ်ဒ့မုၣ်သရၣ်မုၣ်မုၣ်ဒါလၢတၢ်လဲၤ တၢ်သးခုကစီၣ်တၢ်ဖံးတၢ်မၤလၢမဲပၢ် တဂီၤအံၤ အဝဲသ့ၣ်တဖၣ်န့ၣ် ကဟးထီၣ်ဝဲဒၣ်လၢမဲပၢ်ဒီးကဟဲက့ၤကဒါက့ၤဝဲ ပှၤအဂၤ 10 အဃိဒီးမၢပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်လီၤ. ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ဒီးပကသးဝံၣ်တၢ်ထုကဖၣ်အဆၢကတီၢ် မ့ၢ်ဝံၤဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဘါထုကဖၣ်လၢပှဲၤ ဒီးပကသးဝံၣ်ဆီၣ်ထွဲက့ၤလၢဆူနၢ်ပသးခုကျ့ထီၣ်မဲာ် ဒီးပကဆီၣ်ထွဲက့ၤလၢတၢ်ထုကဖၣ်လၢအၤမ့ၣ်အၤမ့ၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်လၢအတ့လီၤမုၢ်တနံၤအံၤ, ဒီးနကလုၢ်ကထါစံးပှၤ လၢမ့ၢ်ဝဲဒၣ်မုၢ်နံၤလၢအဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးတကးဒံးဘၣ် တနံၤညါအံၤကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလီၤလီၤဆီဆီ, လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်, ပအိၣ်ဒီးကစၢ်ကလုၢ်ကထါလၢပနၢ်ဟူဘၣ်အီၤ, တၢ်မုၢ်လၢ်မ့ၢ်ဒၣ်ထဲပကစၢ်ယွၤလီၤ. အဃိဒ်ယွၤမ့ၢ်ပတၢ်မုၢ်လၢ်အသိး, ပကအိၣ်ဒီးတၢ်သူၣ်ခုသးခုလၢတၢ်ဘူၣ်ထီၣ်ဘါထီၣ်အီၤ ဒီးတကးဒံးဘၣ် မ့ၢ်ကစၢ်လၢသ့တၢ်လၢာ်တဂၤအသိး, ပကအိၣ်ဒီးတၢ်နာ်ဂၢၢ်ကျၢၤကျၢၤလၢတၢ်မနုၤမး မၤကဒံကဒါအီၤတသ့ဘၣ်န့ၣ်, တနံၤအံၤပနၢ်ဟူဘၣ်ကစၢ်ကလုၢ်ကထါခီဖျိလၢကစၢ်ဖိခွါ ပဝဲသရၣ်ဒိၣ်, ဒီးဒ်မ့ၢ်ဒၣ်တၢ်ပိာ်ခွါကွၢ်သိတဂၤအသိး နဆိၣ်ဂ့ၤတ့ၢ်လံအီၤ ဒီးတနံၤညါအံၤ ခီဖျိလၢဘၣ်လဲၤဟ့ၣ်ခီဟ့ၣ်နီၤတၢ်လၢ ကီၢ်တီပကူသရၣ်သမါ တၢ်မၤလိ ဒီးဟဲတုၤအိၣ်ကိးစ့ၢ်ကီးပဝဲသ့ၣ်တဖၣ်အဃိပသးခု, နကဆိၣ်ဂ့ၤအီၤ ဃုာ်ဒီးမၤသးဘိ ဃုာ်ဒီးဖိလၢကစၢ်ယွၤဟ့ၣ်သါအီၤသ့ၣ်တဖၣ်, ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးတၢ်ထံၣ် ဒီးဒိၣ်ကတၢၢ် ယွၤအစိကမီၤကပၢပၢၢ်အီၤလၢတၢ်ဟ့ၣ်ခီဟ့ၣ်နီၤ တၢ်စံးထီၣ်ပတြၢၤကစၢ်အကလုၢ်ကထါ, တၢ်ရၤလီၤကစၢ်ကလုၢ်ကထါ ဒိၣ်ကတၢၢ် ခရံာ်တၢ်အိၣ်ဖှိၣ်လၢဘၣ်ဃးဒီးအီၤ လၢမ့ၢ်ဒၣ်တီသူလုၢ်ခရံာ်တၢ်အိၣ်ဖှိၣ်, ဒီးပှၤမၤသကိးတၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဂ့ၢ်စံးဘါစၢ်တဆံးတက့ၢ်ဒ်မၤတံာ်တာ်အီၤအိၣ်စ့ၢ်ကီးလၢတၢ်ဆူးတၢ်ဆါလီၤ. ဘၣ်ဆၣ်ကစၢ်ဧၢ, မ့ၢ်ကစၢ်ဖိခွါလၢလုၢ်ထီၣ်တ့ၢ်လံအသးအသိး, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, ဒီးကစၢ်ယွၤကသူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. တနံၤအံၤပသးခု ပအိၣ်ဒီးပသရၣ်မုၣ်ဆလါမုၣ်လၢကစၢ်အဘျုးအဖှိၣ်အဃိ, အဝဲဒၣ်မ့ၢ်ပမိၢ်တဂၤလၢနီၢ်သးစ့ၢ်ကီးလီၤ. ဒီးတနံၤအံၤအိၣ်ဒီးတၢ်ပၢၢ်လီၤဆ့ၣ်နီၤ ဒီးဆှၢပှၤဂီၢ်မုၢ်သ့ၣ်တဖၣ်, သးခုနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ဒူၣ်ဖိထၢဖိလၢဘၣ်ထွဲဒီးအီၤ ပှၤသးဘိမ့ၢ်ဂ့ၤ ဒီးဖိမုၣ်ဖိခွါသ့ၣ်တဖၣ် တကးဒံးဘၣ်ကစၢ်ဧၢ, ပအိၣ်ဒီးသရၣ်မုၣ်ဒါဒီးဒူၣ်ဖိထၢဖိသ့ၣ်တဖၣ် ပှၤအဂၤ 10 လၢတနံၤအံၤပနၢ်ဟူလၢကဟဲက့ၤလီၤလၢ မိုင်းပန် ဒီးဆှၢအီၤန့ၣ်တက့ၢ်. သုတမ့ၢ်သိလ့ၣ်ဆှၢအီၤတဂ့ၤ, ကမ့ၢ်ကစၢ်ယွၤဆှၢအီၤလၢအစုစီဆှံ ဒီးဟဲက့ၤကတံၢ်ဂ့ၤဘၣ်ပှၤတၢ်သးခု ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢပအိၣ်စ့ၢ်ကီးဒ်ဒီး တနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤလါလၢာ်အနံၤ, ဒီးတကးဒံးဘၣ်ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်လၢချုးန့ၢ်နံၣ်စံးဘျုး တနီၤဒ်ကမ့ၢ်ဒၣ် Jubilee လၢအမ့ၢ်ဒၣ် 25 နံၣ်တနီၤ, 50 တနီၤကိးဝဲဒၣ်လီၤ. မ့ၢ် 75 ဒံးဒ်ကစၢ်ဖးဒိၣ်, နကဆိၣ်ဂ့ၤဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤအံၤကိးဒ်နီၢ်ဂၤဒဲး, ဒီးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပဝဲလၢတမ့ၢ် birthday သ့ၣ်တဖၣ်ဒၣ်လဲာ်, အိၣ်ဒီး birthday လၢကစၢ်ယွၤဟ့ၣ်ပှၤ မုၢ်နံၤလၢပကသါဘၣ်ကိးနံၤဒဲးလၢပကမူဘၣ်လၢကစၢ်ယွၤအဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ လၢသရိာ်စိမိၤပူၤလၢဘူၣ်ထီၣ်ဘါထီၣ်သကိးကစၢ်ယွၤလၢသူၣ်လၢသးအသိးန့ၣ်, ပအိၣ်ဒီးကစၢ်ဖိမုၣ်ဖိခွါလၢပထံၣ်ဘၣ်လၢ Zoom meeting အပူၤ, လၢ Facebook live stream လၢ YouTube သ့ၣ်တဖၣ်လၢဘူၣ်သကိးဘါသကိးတၢ်, ဒီးသးခုဒိၣ်မးလၢကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ လၢပအိၣ်ဘၣ်ဒံးဒီးတၢ်အခွဲး, ပအိၣ်ဘၣ်ဒံးဒီးတၢ်ဂံၢ်တၢ်ဘါဖဲပမူဒံးအခါအဃိန့ၣ်လီၤ. နကလုၢ်ကထါဒ်စံးပှၤ အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်ဒီးမၤလၤကပီၤအသိးန့ၣ် ပထံၣ်ဘၣ် ပဖံဖံစ့လိာ် ဘါသကိးတၢ်ဒီးပှၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ, တၢ်ဂံၢ်တၢ်ဘါလၢအလိၣ်ဒီးအီၤ နီၢ်ခိနီၢ်သး နကဆိၣ်ဂ့ၤအီၤတဘျီဘျီဒ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤလီၤ ဆိၣ်ဂ့ၤအီၤ. ပဆၢဂ့ၤဘၣ်စ့ၢ်ကီးဒ် ဖိမုၣ်လၢအံးထွဲကွၢ်ထွဲအီၤဃုာ်ဒီး တံၤဒီဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤဃုာ်ဒီးမ့ၢ်ပှၤပိာ်မုၣ် လၢသးပှၢ်ဆၢကတီၢ်ဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်ဧၢ, ပထံၣ်ဘၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဘၣ်ဖံဒီးဒူၣ်ဖိထၢဖိ ဖံအိၣ်ဒီး cholesterol တဆံးတက့ၢ်လီၤ. ဆိၣ်ဂ့ၤဘၣ်အီၤဃုာ်ဒီးဖိမုၣ်ဖိခွါဒီးလံၤမုၣ်လံၤခွါလၢဘၣ်ထွဲဒီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပထံၣ်ဘၣ်ဖုပီဒီးဖံအ့စံဒူၣ်ဖိထၢဖိသ့ၣ်တဖၣ်စ့ၢ်ကီးကိးမုၢ်ဂီၤဒဲး လၢတၢ်ဘူၣ်တၢ်ဘါလီၤလီၤ. မ့ၢ်မိၢ်ပၢ်ခံဂၤလၢ မိၢ်ဖံဖုခံဂၤလၢအိၣ်ဒီး ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးတဂၤတုၤ ခဲထံၣ်မၤလၤကပီၤဒံးကစၢ်ယွၤ ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဖုအိၣ်ဒီးကီၢ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ အိၣ်စ့ၢ်ကီးဒီးဖံလၢာ်ထူဒီးဒူၣ်ဖိထၢဖိလၢသးပှၢ်ဆၢကတီၢ် နကဆိၣ်ဂ့ၤဖံဖုခံဂၤလၢာ်လၢသးပှၢ်ဆၢကတီၢ်န့ၣ်တက့ၢ်. အိၣ်စ့ၢ်ကီးဒီးပထံၣ်ဘၣ်ဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ တလါန့ၣ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အဖံနီၢ်လူ ဘါသကိးတၢ်ဒီးပှၤလီၤ 70 ဘျဲၣ်လံ နကဆိၣ်ဂ့ၤအီၤဆိၣ်ဘၣ်ဖိမုၣ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖံဒု နကဟ့ၣ်အီၤတၢ်ဂံၢ်တၢ်ဘါ ဒီးဖိမုၣ်လၢဘါသကိးတၢ်ဒီးပှၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဖိလံၤဒီးဒူၣ်ဖိထၢဖိတၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးဖံဘဲလၢဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဒီးတကးဒံးဘၣ်ဟ့ၣ်အီၤတၢ်ဂံၢ်တၢ်ဘါ အိၣ်စ့ၢ်ကီးဒီးမၤနိမံၤပှၤပိာ်ခွါလၢပထံၣ်ဘၣ်အီၤ ဃုာ်ဒီးပၢ်သးပှၢ် ဒီးမံၤပှၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ပထံၣ်ဘၣ်ဖံထူဂ့ၤ ဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်သိးပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အီၤ ဖု Reverend စီၤဘီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးစံးက့တၢ်ဆူးတၢ်ဆါဒၣ်ကယဲၢ် ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢအိၣ်ဆူၣ်အိၣ်ချ့လၢကစၢ်ပူၤထီဘိလီၤ. ဖုသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤ အဝဲဒၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဘၣ်ကွၢ်လိတၢ်လၢအအိၣ်လီၤ. အိၣ်ဒီးတၢ်ကွဲးနံၣ်ကွဲးလဲၢ်သ့ၣ်တဖၣ်အါမး ဘၣ်ဆၣ်ပထံၣ်ဘၣ်လၢတၢ်ဘူၣ်တၢ်ဘါ ပထံၣ်ဘၣ်အီၤထီဘိတဘိယူၢ်ဃီ နကဆိၣ်ဂ့ၤအီၤ ဃုာ်ဒီးမၤသးဘိလၢဘၣ်ထွဲဒီးအီၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပဒီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ်, ဖံဆၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ဒ်န့ၣ်အသိး ဖံဖီဖးကံဒီးဒူၣ်ဖိထၢဖိသ့ၣ်တဖၣ်, ဖံမိၢ်ဒိၣ်ဒီးဒူၣ်ဖိထၢဖိ, ဖံသီထူ ဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ 80 ဘျဲၣ်လံ နကဲတၢ်အံၣ်တၢ်ဘါ. ဒ်န့ၣ်အသိး ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ တဘျုးဒံးတဘျုးဂၤလၢသရိာ်စိမိၤပူၤ အမိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ. ဒ်န့ၣ်အသိး အါတ့ၢ်တဘိ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနးတကးဒံးဘၣ် ကစၢ်သးဘိယွၤဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိလံၤလၢဘၣ်ထွဲဒီးအီၤ ဖုစတဲပၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်အီၣ်ကီၢ်မိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ သးမုၢ်ဘျုးဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးဒီပုၢ်ဝဲၢ် Jasper ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကိၣ်တုဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဒီပုၢ်ဝဲၢ် ဒီပုၢ်ဝဲၢ်မုၣ်အဲၣ်တၢ်မုာ် မိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ် အဝဲသ့ၣ်ဒူၣ်ဖိထၢဖိ ဒ်န့ၣ်အသိး ပပုၢ်ဒ့ခွါအဲၣ်တၢ်မုာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ဒူၣ်ဖိထၢဖိလၢဘၣ်ထွဲဒီးခဲလၢာ် နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢဖံဖံခရံာ်မ့ၢ်အဖံရံခၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ပထံၣ်ဘၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. ဒ်န့ၣ်အသိး ကစၢ်ဧၢ, ဘါထုကဖၣ်စ့ၢ်ကီး ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဖုမၤမၤ ဖု Isaac ဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်အီၤလီၤ. ဖုမၤမၤ အဝဲဒၣ်အိၣ်ဒီးကလံၤတၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မၤတံာ်တာ်တဆံးတက့ၢ်. ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ဖု Isaac လၢကလံၤတၢ်မၤတံာ်တာ် ဘါထုကဖၣ်လၢအဂီၢ်စ့ၢ်ကီးလီၤ. ပအိၣ်ဒီးဖံဖရံ ထံၣ်ဘၣ်ဘါသကိးတၢ်ဒီးပှၤလီၤ. ဖံခါရံာ်ဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပခိၣ်နၢ်သရၣ်သမါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤဘၣ် ပအိၣ်ဒီးဖုဖိကစၢ်ပၢ် ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဖုကစၢ်သးဝံၣ်နုာ်လီၤလၢ 87 လံ နကဟ့ၣ်အီၤတၢ်အံၣ်တၢ်ဘါ အိၣ်ဒီးစံးက့ၤတၢ်ဆူးတၢ်ဆါ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး ပဖံဆါလီၤ 94 နံၣ်လံ. ဘၣ်ဆၣ်ဟးဖျီတၢ်ကဲ ပထံၣ်ဘၣ်သးခုကဲ ဘါယွၤကဲ အအံၤမ့ၢ်တၢ်ဆိၣ်ဂ့ၤဖးဒိၣ်လၢအဖံအဂီၢ်လီၤ. ဆိၣ်ဂ့ၤအီၤဃုာ်ဒီးပပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ဒီးဖိလံၤလၢအံးထွဲကွၢ်ထွဲအီၤကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ပဖံမ့ၢ်ရံလၢမ့ၢ်ပတံၤသရၣ်စီၤဝါအမါလီၤ. ပဆၢဂ့ၤဘၣ်ဖံအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်. ပဆၢဂ့ၤအီၤလၢတၢ်ထုကဖၣ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံးဖံမုၢ်ကၠိ ဘါထုကဖၣ်လၢအဝဲဒၣ်အဂီၢ်လီၤ. နကဟ့ၣ်အီၤတၢ်အံၣ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ 88 လံ နကဆိၣ်ဂ့ၤအီၤ ဟ့ၣ်အီၤတၢ်အံၣ်တၢ်ဘါန့ၣ်တက့ၢ်. ပအိၣ်ဒီးဖုသးရ့ၣ်ဘီပၢ် ပဆၢဂ့ၤအီၤလီၤ. 90 လံ ကစၢ်သးဘိယွၤဧၢ, မ့ၢ်အိၣ်ဆူၣ်လဲၤကဲခါဒုး မ့ၢ်ဖုတဂၤလၢထီဘိအိၣ်လၢသရိာ်စိမိၤပူၤလီၤ. အခဲအံၤအိၣ်လၢမုၢ်တနံၤပှၢ်တီၤဆၢကတီၢ်ဒၣ်လဲာ် ပထံၣ်ဘၣ်သးခု လၢအိၣ်ဘၣ်လၢကစၢ်ယွၤအမဲာ်ညါထီဘိတဘိယူၢ်ဃီအဃိန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးပအိၣ်ဒီး Aunty မုၢ်မုၢ် ဘါသကိးတၢ်ဒီးပှၤလီၤ. Aunty Mary နကဆိၣ်ဂ့ၤအီၤ တကးဒံးဘၣ် 80 ဘျဲၣ်လံ နကဆိၣ်ဂ့ၤအီၤ ဒီးတကးဒံးဘၣ်လံၤမုၣ်ဖိ လၢအမ့ၢ်ဝဲဒၣ် dinosaur လၢဘၣ်သ့ဝဲဒၣ်ကလံၤတနွံခံဘျီ နကဆိၣ်ဂ့ၤအီၤ ကစၢ်တၢ်ဘၣ်လီၤဘၣ်စးကမၤသး ဘါထုကဖၣ်စ့ၢ်ကီး လၢမိၢ်ပၢ်လၢအဘၣ်ထွဲဒီးနကဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီးဖုသရၣ်မၤကူး ဖံသရၣ်မုၣ်ဖီဘီရှဲသ့ၣ်တဖၣ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤညါအ့ဆူ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံးပအိၣ်ဒီး ညါဟူမုၢ်မိၢ်လၢဘါသကိးတၢ်ဒီးပှၤဒီးမ့ၢ်မိၢ်တဂၤလၢထီဘိဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်အသိး နကဆိၣ်ဂ့ၤအီၤ တကးဒံးဘၣ် ပထံၣ်ဘၣ်စ့ၢ်ကီးပတံၤဘၣ်ဘျုး ဘါသကိးတၢ်ဒီးပှၤလီၤ. ကစၢ်သးဘိ နကဆိၣ်ဂ့ၤဖံသရၣ်ဒိၣ်ဆၣ်မူ ဆိၣ်ဂ့ၤအီၤ အဝဲဘၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢ သူၣ်ဘၣ်လဲဝဲဒၣ်အသူၣ်ဒုးအိၣ်ဘၣ်ဆၣ် အဝဲနာ်ကစၢ်ယွၤသပှၢ်ပှၢ်လၢကစၢ်ကမၤသီထီၣ်က့ၤဒ်ကစၢ်အကလုၢ်ကထါစံး ပှၤတဂၤမုၢ်လၢခရံာ်အပူၤ မ့ၢ်တၢ်တ့အသီအဃိန့ၣ် ကစၢ်ကတဲာ်ကတီၤက့ၤန့ၢ်တၢ်ဆူးတၢ်ဆါလၢမၤတံာ်တာ်ခဲလၢာ်ဒီးကအိၣ်ဆူၣ်အိၣ်ချ့ဒီးပှဲၤအံၤပှဲၤဘါ ညါထံကီၢ်မိၢ်ပထံၣ်ဘၣ်ကိးမုၢ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ဒီးတကးဒံးဘၣ်ယွၤပကစၢ်ဧၢ, ခီဖျိလၢဘၣ်စူးကါ line သ့ၣ်တဖၣ်အဃိန့ၣ် တဘျီဘျီဒ်တၢ်ကီတၢ်ခဲလၢနၢ်ဟူတဘီဘီတနၢ်ဟူတဘီဘီကအိၣ်စ့ၢ်ကီးလီၤ. ဆိၣ်ဂ့ၤဘၣ်တံၤတဝါလံပၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဖံနီၢ်ဃ့ ဘါထုကဖၣ်လၢအဂီၢ်လီၤ. အဝဲဒၣ်ဒ်ကစၢ်ဘျုးသးပှၢ်မးဒိၣ်ပစူၢ်ဒိၣ်ဘျၢသးဒီးတကးဒံးဘၣ် နွံတနွံအံၤ လၢ 3 သီနံၤအိၣ်ဒီးအဖိဒိၣ်မုၣ်တၢ်တ့တၢ်ဖျီလီၤ. အဃိဘါထုကဖၣ်ဖံနီၢ်ဃ့ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပအိၣ်လၢကၠိကရၢၢ်ပူၤ ဖုစီၤရံး ကစၢ်သး 80 ဘျဲၣ်လံ ခီၣ်ကၢ်တခါအံၤ ကစၢ်ဧၢ ပှၤကသံၣ်သရၣ်ဒ်တဆဲးလၢၤဘၣ် ဘၣ်ဆၣ်ကစၢ်နမၤသ့လီၤ. ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးဖံလီရၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ အဝဲစ့ၢ်ကီးကစၢ်သးအိၣ်လၢသးပှၢ်ဆၢကတီၢ် ဖိလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးတၢ်အဲၣ်ဖိအမိၢ်လၢသးပှၢ်ဆၢကတီၢ် အပူၤကွံာ်ဘၣ်လဲၤခီဖျိခီၣ်ကၢ်တခါအံၤ ဘၣ်ဆၣ်ခဲလၢာ်ဘၣ်လီၤဘၣ်စးသးလံ. ဆိၣ်ဂ့ၤဘၣ်ခိၣ်နၣ်ရူမံဝၤပိာ်မုၣ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးညါစံးဘၣ်မိၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ညါထံဖီ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤစ့ၢ်ကီး ဘၣ်ထီဃာ်အသးလၢ ကစၢ်သးဘိယွၤစဲးအဃိ ဘါထုကဖၣ်လၢအဝဲဒၣ်အဂီၢ်လီၤဆီစ့ၢ်ကီးန့ၣ်လီၤ. ဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် အကျါပူၤတ့တုၤအဖုဖံသ့ၣ်တဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဘၣ်ပူၤတ့တုၤအဖုဖံသ့ၣ်တဖၣ်လၢသးပှၢ်ဆၢကတီၢ်တနၢ်ဟူတနၢ်ဟူတၢ်ခဲလၢာ် နကဆိၣ်ဂ့ၤအဝဲသ့ၣ် ကထံၣ်ဘၣ်အဖိလံၤလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ပူၤတ့တုၤတနံၤအံၤအိၣ်ဒီးတၢ်လဲၤတၢ်က့ၤလၢအဖးအါ လၢတၢ်ဖံးတၢ်မၤအပူၤ နကဆိၣ်ဂ့ၤအီၤ ဒီးနကဆှၢအီၤ နကလဲၤဃုာ်တၢ်ဒီးအန့ၣ်တက့ၢ်. မိၢ်အိၣ်ဒီးသူၣ်လၢဘၣ်အသဲဆးဖိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးညါခီဖျိသ့မိၢ်အမိၢ် ကစၢ်ဧၢ နဘျုးနဖှိၣ်လီၤ. ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဆိၣ်ဝါ ဒီးတကးဒံးဘၣ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢညါခီဖျိသ့မိၢ်အမိၢ်အဂီၢ် လၢ 90 ဘျဲၣ် နကဆိၣ်ဂ့ၤအီၤ ဒီးညါခီဖျိသ့မိၢ်အဂီၢ် ဘါထုကဖၣ်စ့ၢ်ကီးလၢအဂီၢ်လီၤ. အဘျုး လဲၤပျးဘၣ်သးလၢန့ၣ်ပၠံၤဒီးဝ့ၢ်ဂ့ၤဘၣ် ပာ်ဒ်တထံၣ်ထီၣ်ဘၣ်ဒံးဘၣ် ဘၣ်ခီဒံးတလါတခီဒံးအဃိ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤညါဝါစၢ် ဘါထုကဖၣ်လၢအဂီၢ်လီၤ. အိၣ်ဒီးကလံၤတၢ်ဂံၢ်စၢ်ဘါစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢဟူးဒီးကဲဒိၣ်အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤဘၣ်မၤဖိလၢအပၢ်လၢအိၣ်ဒီးနၤကလံၤထီၣ် ဘါထုကဖၣ်တီကလုာ်ထုဖံ ကစၢ်သးဘိယွၤဧၢ အိၣ်ဒီးစုခုၣ်ခီၣ်ခုၣ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ မၤပူပူအဟံၣ် အိၣ်ဒီးဖံသးပှၢ် နကဆိၣ်ဂ့ၤဘၣ်မၤပူအမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးပဆၢထံလုၢ်မီၢ် လၢအိၣ်ဒီးခီၣ်လုၢ်ခိၣ်ဆါ ကစၢ်သးအိၣ်ဒီးခိၣ်သးဃံဆါတခါအံၤန့ၣ် ကစၢ်ဘၣ်လဲၤပျးသးလၢဝ့ၢ်တကူၣ်အိၣ်ဝဲဒၣ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးတံၤ အ့ဒရူပၢ် နကဟ့ၣ်အီၤတၢ်ဂံၢ်တၢ်ဘါ 82 နံၣ်လံ နကဆိၣ်ဂ့ၤအီၤဃုာ်ဒီးညါ အ့ဒရူမိၢ် နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးညါဆၢဖီမိၢ် ဆိၣ်ဂ့ၤအီၤကိၣ်ဆူၣ်ချ့ ထံခ့ၣ်ဆံၣ်ပၢ် အိၣ်ဒီးတၢ်ဂံၢ်စၢ်ဘါစၢ်လၢနၤကလံၤထီၣ်တနၢ်ဟူတၢ်ဂ့ၤဘၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် စီၤအခုအမိၢ်မ့ၢ်ဂ့ၤ ညါအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးသရၣ်ဆါမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး မၤမုာ်စံးမုာ်ဘၣ်ပိာ်မုၣ် နကဆိၣ်ဂ့ၤအီၤ တံၤသကိးဘံထူဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး န့ၢ်တၢ်ဂ့ၤအဖုလၢအိၣ်ဒီးစံးကဲအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤ ဒ်သိးယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုသရၣ်ဒိၣ်ဖိလ့ၣ် ဒီဖိဝါခံဂၤလၢာ်လၢ 80 ဘျဲၣ် နကဆိၣ်ဂ့ၤအီၤ ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးသရၣ်ဘံယၤမ့ၣ်အမိၢ်လၢ နံၣ် 100 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဒီးကပှဲၤပှဲၤဘါ ဒီးကထံၣ်ဘၣ်အဖိလံၤသ့ၣ်တဖၣ်လၢလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ညါဘဲဘါထုကဖၣ်လၢအဂီၢ်လီၤ နကဆိၣ်ဂ့ၤအီၤ အဝဲဒၣ်စ့ၢ်ကီးဘၣ်အိၣ်ဝဲသ့ၣ်ထီဘိ နကဆိၣ်ဂ့ၤအီၤတကးဒံးဘၣ် ပဆိၣ်ဂ့ၤဘၣ်စ့ၢ်ကီး ပတံၤသရၣ်မုၣ်ထံမူအမိၢ်သးပှၢ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ အဖံသးပှၢ်လံ ဘၣ်ဆၣ်အိၣ်ဒီးတၢ်ဂံၢ်တၢ်ဘါလၢကစၢ်ယွၤဟ့ၣ်အီၤအဃိ နကဆိၣ်ဂ့ၤအီၤ ဒီးတကးဒံးဘၣ် ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဖဲထူဘါထုကဖၣ်လၢအဂီၢ်လီၤ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ အဒိၣ်ကတၢၢ် ကစၢ်သးဘိယွၤဧၢ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤဒီးကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ပဆိၣ်ဂ့ၤဘၣ်ဖုစီၤရ့ၣ်လၢမဲာ်ညါတဘိဖါတံၢ်စ့ၢ်ကီး ပဆိၣ်ဂ့ၤအီၤလၢတၢ်ထုကဖၣ်လီၤ ကအိၣ်ဆူၣ်အိၣ်ချ့ နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤသရၣ်စၣ်စံၣ်လၢအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးသရၣ်မုၣ်သဲးမးအမိၢ် ဘါထုကဖၣ်လီၤ ဖံစ့ၢ်ကီး 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သရၣ်စၣ်စံၣ်အပၢ်ဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် အိၣ်ဒီးကလံၤတၢ်မၤတံာ်တာ် တကးဒံးဘၣ်အိၣ်ဒီးအဖါတံၢ်တဂၤ ကစၢ်သးဘိယွၤ ခ့ဘၣ်ထီၣ်တၢ်ဆါအံၤလၢမၠးသ့ၣ်စၢ် ပနၢ်ဟူဘၣ်လၢတၢ်မုၢ်လၢ်ဒ်စှၤလီၤ ဘၣ်ဆၣ်ဘါထုကဖၣ်လၢအဂီၢ်လီၤ. အဂ့ၢ်ဒ်လဲၣ် ပမ့ၢ်ပှၤသ့ၣ်တဖၣ်လၢတမုၢ်လၢ်တၢ်လၢပှၤကညီဘၣ်မူ ပှၤဒီးတၢ်သးကညီၤဆူနၤန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးသရၣ်မုၣ် ကစၢ်စံၣ်ကၠီၤအပၢ်လၢ 90 ဘျဲၣ် နကဆိၣ်ဂ့ၤအီၤဃုာ်ဒီးအမိၢ်လၢ 80 ဘျဲၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ယွၤပကစၢ်ဧၢ ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤဘုစဲးမံၤပှၢ်ပိာ်ခွါ 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်သးဘိယွၤဧၢ ပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် ဒီးအဝဲသ့ၣ်တဖၣ် ကစၢ်သးဒ်နကလုၢ်ကထါစံးဝဲဒၣ်အသိး ကမ့ၢ်ပှၤသ့ၣ်တဖၣ်လၢအိၣ်ကၢအိၣ်ခိး အိၣ်ဂံၢ်အိၣ်ဘါဒီးထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ နကဆိၣ်ဂ့ၤဘၣ်တံၤစၣ်တံၢ်လၢကလံၤမၤတံာ်တာ်အီၤ ဆိၣ်ဂ့ၤအီၤ တံၤသကိးဖးဝ့ၢ်ဖိ ဘါထုကဖၣ်လၢအဂီၢ် ကစၢ်အိၣ်လၢလီၢ်မံခိၣ် 5 နံၣ်ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မါလၢအံးထွဲကွၢ်ထွဲ နကဆိၣ်ဂ့ၤအီၤဃုာ်ဒီး အန့ၣ်အရှၢၣ်အိၣ်လၢလီၢ်မံခိၣ် 2 နံၣ်ဘျဲၣ်လံ ခီဖျိလၢကလံၤတၢ်မၤတံာ်တာ်အဃိ အီၣ်စၢ်ဒၣ်လဲာ်ဘၣ်အီၤဒီးပာ်လီၤ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဟ့လးဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အဖံစ့ၢ်ကီး 90 ဘျဲၣ်လံ နကဆိၣ်ဂ့ၤအီၤဃုာ်ဒီး ဆိၣ်ဂ့ၤဘၣ်စ့ၢ်ကီး တံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါတစဲးထူမိၢ် ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါ ကလံၤမၤတံာ်တာ်လီၤ. ဘၣ်ဆၣ်ပထံၣ်ဘၣ်ကိးမုၢ်ဂီၤဒဲးအိၣ်လၢကစၢ်မဲာ်ညါလီၤ စီၤဖံခုၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဧၢ ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖံဖံဖဲထူ ဘါထုကဖၣ်လၢအဂီၢ်လီၤ. ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးတကးဒံးဘၣ် စီၤပထံၣ်ဘၣ်စ့ၢ်ကီး တၢ်အလိၣ်အလဲသ့ၣ်တဖၣ်မ့ၢ်အိၣ်ထီဘိ မၤစၢၤဝဲဒၣ်လီၤ. အဃိနကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပတံၤသကိးဖးလံာ်မုၢ်ဝၤ ပိာ်မုၣ်နုာ်ကစၢ်ယွၤ နကဟ့ၣ်အီၤတၢ်အဲၣ်တၢ်ဘါခီဖျိသးလၢနၤ, ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်သးဘိယွၤအူဖံဖီဂ့ၤ လၢ 80 ဘျဲၣ်မး ကလံၤမၤတံာ်တာ်အီၤလီၤ. နကစၢ်ယွၤဖိလၢအံးထွဲကွၢ်ထွဲန့ၣ်တက့ၢ် ကွၢ်ဒူမိၢ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ပအိၣ်ဒီးပတံၤတၢ်ကဒုလၢကလံၤမၤတံာ်တာ် နကစၢ်ယွၤပတံၤ LY ပဆၢဂ့ၤအီၤလၢတၢ်ထုကဖၣ်တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ ပဆၢဂ့ၤအီၤလၢတၢ်ထုကဖၣ် တၢ်ဝါအမိၢ်ပၢ်လၢ 90 ဘျဲၣ် နကစၢ်ယွၤနကဟ့ၣ်အီၤတၢ်အဲၣ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢသုးက့သးပှၢ်အတီၤသ့ၣ်တဖၣ်လၢပတသ့ၣ်ညါကအိၣ်စ့ၢ်ကီးလီၤ. သရၣ်ကန့ၢ်လံာ်စ့အမိၢ် နကစၢ်ယွၤပထံၣ်ဘၣ်ကိးမုၢ်အီၤ ဘူၣ်သကိးဘါသကိးတၢ်ဒီးပှၤလီၤ. ကစၢ်သးဘိယွၤ ပဆၢအဝဲသ့ၣ်တဖၣ်ကိးဒ်နီၢ်ဂၤဒဲးဒီး ပစံးဘျုးကစၢ်လၢအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်လၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ဒီးပနာ်လၢအဝဲသ့ၣ်တဖၣ်ကထံၣ်ဘၣ်အဖိအလံၤသ့ၣ်တဖၣ်တကးဒံးဘၣ် ပဆၢဂ့ၤအဝဲသ့ၣ်တဖၣ် လၢမ့ၢ်ပှၤသ့ၣ်တဖၣ်ကဲထီၣ်ဒိၣ်ထီၣ်ထီဒိၣ်မးလၢပဝဲသ့ၣ်တဖၣ်အပူၤအဃိ နကစၢ်ယွၤသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ, ပစံးဘျုးနၤဝံၤဒီးအဲၣ်ဒိးဃ့သကွံာ်ညါထီၣ်တၢ် လၢကစၢ်သးဘိယွၤအိၣ်စ့ၢ်ကီးလီၤ. ပဝဲသ့ၣ်တဖၣ် တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲဒ်မ့ၢ်ဒၣ်တၢ်စၢဃာ်ပှၤ တၢ်ကမၣ် တၢ်ပာ်ထီၣ်ထီသး ဒ်န့ၣ်အသိး ကစၢ်သးဘိယွၤဂံၢ်ခးသဒံခးသ့ၣ်တဖၣ်လၢအိၣ်လၢပပူၤ တြူာ်ကွံာ်န့ၢ်ဝဲ ပတလဲၤဆၢကစီဒီဘၣ်ဆၣ် ပမၤအီၤတနၢၤဘၣ်. အဃိကစၢ်ဧၢ တနံၤညါအံၤ တအိၣ်စှၤလီၤပသးလၢကစၢ်ယွၤမဲာ်ညါ မျးကယၤပှဲၤပှဲၤလၢကစၢ်ယွၤမၤတၢ်ကသ့ ဒီးဒိၣ်ကတၢၢ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး တနံၤညါအံၤ တၢ်ဃ့သကွံာ်ညါသ့ၣ်တဖၣ် ကမ့ၢ်တၢ်လုၢ်နဲမူစီဆှံလၢအဘၣ်ကစၢ်ယွၤအသး, ကစၢ်သးဘိယွၤဧၢ ပျဲနသးစီဆှံမၤတၢ်မျးကယၤပှဲၤပှဲၤန့ၣ်တက့ၢ်. ပအဲၣ်ဒိးဘါထုကဖၣ်လီၤလီၤဆီဆီလၢဒီပုၢ်ဝဲၢ်ခွါစိမ့ၣ်, ကစၢ်သးဘိယွၤဧၢ နကဆိၣ်ဂ့ၤအီၤ စိမ့ၣ်ထူ အဝဲဒၣ်မ့ၢ်မၤကသးဖီအဝၤ, ဒီးကစၢ်သးဘိယွၤဧၢ ဘါထုကဖၣ်လၢအဂီၢ်အခ့အဝဲအိၣ်လၢတၢ်ဆါဟံၣ်, ဒီးဘၣ်ကွၢ်ဆၢၣ်မဲာ်ဒၣ် အဝဲဒၣ်အသဲ cancer တၢ်ဆူးတၢ်ဆါလၢမၤတံာ်တာ်လီၤ. မၤကဒုကတိၤတၢ်ကဲကစီဒီ, ဒီးကသံၣ်သရၣ်သ့ၣ်တဖၣ်ဒုး ကွၢ်တၢ်ဆူးတၢ်ဆါဒုးအိၣ်ဝဲဒၣ်လၢအကီအကတီၢ်န့ၣ်လီၤ. ကဆှဲခံမိၢ်ဒၣ်လဲာ်အဂံၢ်ဘါတလၢဘၣ်. ဘၣ်ဆၣ်ကစၢ်သးဘိယွၤဧၢ, အဝဲနာ်ကစၢ်ယွၤ မျးကယၤပှဲၤပှဲၤလၢကစၢ်ယွၤမၤတၢ်သ့န့ၣ်လီၤ. အဃိကစၢ်ဧၢ, ဘါထုကဖၣ်လၢကစၢ်အဖိခွါသးစၢ်အံၤ, နကဟ့ၣ်အီၤတၢ်ဂံၢ်တၢ်ဘါလၢဟဲခီဖျိသးလၢနၤ, ဒီးနမ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢမ့ၢ်ကစၢ်တဂၤလၢပျၢ်ပတၢ်သရူးတၢ်ကမၣ်, ဒီးမၤဘျါက့ၤတၢ်ဆူးတၢ်ဆါကိးအမံၤဒဲးအဃိန့ၣ်, ကစၢ်အဖိခွါတဂၤအံၤ တနံၤအံၤပလုၢ်ထီၣ်တၢ်ဆူးတၢ်ဆါခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤလၢကစၢ်ကမၤဘျါက့ၤအီၤ ဒ်န့ၣ်အသိးဖိခွါအဲၣ်ထူတီၤလီၤ. ကစၢ်သးလၢအိၣ်လၢဝ့ၢ်တကူၣ်ကိၣ်လၢအနွံဃၣ်ဃၣ်လံ, အိၣ်ဖံးအခါဒ်တလါတဘျီဘၣ်တြီသးသွံၣ်အါထီၣ်အါထီၣ်ဒီး ခဲလဲၤတုၤလၢဝ့ၢ်တကူၣ်ပနၢ်ဟူဘၣ်လၢတြီဘၣ်သွံၣ်အိၣ်အဘျီ 20 ဘျဲၣ်လံ. ဘါထုကဖၣ်လီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးသွံၣ် cancer လီၤ. ကစၢ်သးဘိတနံၤအံၤမ့ၢ်တၢ်ကီလၢပဝဲဂီၢ်အဒိၣ်ကတၢၢ် အဝဲဂီၢ်စ့ၢ်ကီးမ့ၢ်တၢ်ကီလီၤ. အိၣ်ဒၣ်ပှၤ 18 နံၣ်တဂၤလီၤ. ဘၣ်ဆၣ်ကစၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤန့ၣ်, တနံၤညါအံၤကစၢ်ဧၢ, မၤစၢၤဒီးမၤဘျါက့ၤအီၤန့ၣ်တက့ၢ်. လၢပသိးပကျါလၢပဘါသကိးယွၤက့ၤပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်အါဒူၣ်အါထၢစ့ၢ်ကီးလီၤ. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဒ်ကစၢ်စိာ်ဖီတ့ၢ်လံအီၤအသိးလၢတၢ်ကူစါအဘျါနကဆိၣ်ဂ့ၤအီၤ, အိၣ်ဒီး KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤနကဆိၣ်ဂ့ၤအဝဲသ့ၣ်ကိးဂၤဒဲး ဒီးပမၤသကိးတၢ်အဂၤ 200 ဘျဲၣ်နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ရ့ၣ်ဒီဖဲတၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤ အဘူးတၢၢ်ပဒီပုၢ်ဝဲၢ်လၢမၤတၢ်လၢ သီသံၣ်ခိၣ်တၢ်ဆူးတၢ်ဆါဟံၣ်သ့ၣ်တဖၣ် ဘါသကိးတၢ်ဒီးပှၤနကဆိၣ်ဂ့ၤအဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, အဝဲသ့ၣ်တဖၣ်တၢ်စံးတၢ်ကတိၤတၢ်ဆၢတဲာ်တၢ်ကူစါအဘျါအဃိ ယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢအလၢဒိၣ်ဝဲသ့ၣ်တဖၣ် အိၣ်ဝဲဒၣ်လၢတနံၤညါအံၤ ကစၢ်သးဘိယွၤဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အကျါလီၤ. ကစၢ်ဧၢ, ဘါထုကဖၣ်ဒီပုၢ်ခွါ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိယွၤဧၢ, ဘါထုကဖၣ်လီၤဆီ ပတံကီလၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး throat cancer ကစၢ်သးဘိယွၤ အဝဲဒ် level 1 ဘါထုကဖၣ်လၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါကတဲာ်ကတီၤ ကစၢ်အစိကမီၤကဖှူဘၣ်အီၤ ဒီးကဘျါက့ၤ တကးဒံးဘၣ်ပအိၣ်ဒီးခူၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer စ့ၢ်ကီးလီၤ နကဆိၣ်ဂ့ၤအီၤ တကးဒံးဘၣ်ယွၤကစၢ်ဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်လၢ စးလီၤအဲၣ်ဘါထုကဖၣ်လၢ breast cancer လီၤ. ဘၣ်ဆဲးဝဲဒၣ် chemo အိၣ်တ့ၢ်ဒံး, အိၣ်ဒီးကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပဒီပုၢ်ဝဲၢ်တနီၤဒ်ကစၢ်အဘျုးအဖှိၣ်လီၤ. ဒ်ဒီပုၢ်ဝဲၢ်လုၢ်လုၢ်အဝဲဒ်ကစၢ်ဧၢ နဘျုးနဖှိၣ်အဃိ အဝဲဒၣ်ဆဲးဝဲဒၣ် chemo ဝံၤလံ ဘၣ်ကးအသးလီၤ. ဘၣ်ဆၣ်ပသ့ၣ်ညါလၢအခီၣ်တခီန့ၣ် အသွံၣ်ကျိၤသ့ၣ်တဖၣ်တဃ့ၢ်ဂ့ၤဂ့ၤဘၣ်, ဒီးဘါသကိးတၢ်ဒီးပှၤခံလီၤ. နကဆိၣ်ဂ့ၤဒီးမၤဘျါက့ၤလၢပှၤကစၢ်ဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ် ပဒီပုၢ်ဝဲၢ်စိနၢ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အူမၤကံ cancer ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဆဲးဝဲဒၣ်ခံမိၢ်, ကစၢ်သးဘိၣ်ဒီဝဲၢ်မုၢ်အဲၣ်ဖီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ယွၤပကစၢ်ဧၢ, ပဆၢဒီးသရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤအီၤ, ဒီးနကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ်, ကစၢ်သးဘိၣ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ် breast cancer တၢ်ဆူးတၢ်ဆါလၢမၤတံာ်တာ်ခဲလၢာ်အံၤ, ပှၤကညီမၤမံတသ့, ဘၣ်ဆၣ်ကစၢ်ဧၢ နမ့ၢ်တၢ်သ့တၢ်လၢာ်ကစၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်သရၣ်မုၣ်အါမုၣ်လၢဘၣ်ဆဲးဝဲဒၣ်ခံမိၢ်, တကးဒံးဘၣ် ပတံၤသရၣ် Joseph ဝါလၢဘၣ်ဆဲးဝဲဒၣ်ခံမိၢ် နကဆိၣ်ဂ့ၤအီၤ, တကးဒံးဘၣ် ဘါထုကဖၣ်ပတံၤနီၢ်မၢၢ် ကစၢ်သးတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် သုတတုၤလၢ cancer အဆင့်တဂ့ၤအီၤ ဘါထုကဖၣ်စ့ၢ်ကီးလီၤ. ကစၢ်ဟ့ၣ်အီၤသွံၣ်တၢ်ဘၣ်လီၤဘၣ်စးခဲလၢာ်, တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤဒီးဘၣ်ကးသးဒ်မ့ၢ်မၤတၢ်ယုၢ်, တကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဘၣ်သရၣ်လုၢ်ဒိၣ်အဝဲၢ်မုၣ်, ဘါထုကဖၣ်စ့ၢ်ကီးလၢသရၣ်ဒိၣ်ထံမုၢ်အဖိမုၣ်သဒါ အဝဲဒၣ်ကစၢ်တၢ်ပှဲၤလံ ခံဒုကစၢ်သးအိၣ်ဒံးဘၣ်အိၣ်ကသံၣ်ကသီလီၤ. ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါကိၣ်အူမ့ၢ်ဂ့ၤ, ဒီပုၢ်ဝဲၢ်လါပှဲၤဖီသ့ၣ်တဖၣ်မ့ၢ်ဂ့ၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ ကပှၤဒီးတၢ်သးကညီၤဆူနၤ, ဒီးဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤသ့ၣ်တဖၣ် ကိးဒ်နီၢ်ဂၤဒဲး လၢပှၤနစၢ်ဖိယ့ၣ်ၡူးခရံာ်အမံၤ, ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်အသိး ကစၢ်ဧၢ ပနာ်လၢကစၢ်ယွၤ ကမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါကိးဒ်နီၢ်ဂၤဒဲးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်, ဘၣ်သ့ကလံၤတနီၤ, ဘၣ်အိၣ်ကသံၣ်ကသီတနီၤ, ကစၢ်ဘါထုကဖၣ်လၢကူမးအဖိအမိၢ်ပၢ်, လၢအဝဲသ့ၣ်တဖၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်, အိၣ်ဒီး auntie အရီထီ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်ပတံၤ Esther စ့ပၤ နကဆိၣ်ဂ့ၤအီၤ ဒီပုၢ်ဝဲၢ်မလ့ဒံယၤ လၢကလံၤခံကပၤလၢလၢာ်အိၣ်လီၤ. ဒ်န့ၣ်အသိး ညါဘံ လၢသဲက့ၤပူၤလၢာ်အိၣ်စ့ၢ်ကီးလီၤ. တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ပမၤတဘၣ်, ပမၤတဘၣ်အဃိ ပအးလီၤလၢကစၢ်ယွၤအစုပူၤလၢတၢ်နာ်အဂၢၢ်အကျၢၤန့ၣ် ကစၢ်ဧၢ, ပနာ်လၢနမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ လၢယဘၣ်တီၢ်အဃိသုဘျါက့ၤဒံးအဃိန့ၣ် ကစၢ်ဧၢ, ယအဲၣ်ဒိးဝဲလၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် ပဒ့မုၢ်ဆံးစၢ်ဖီ လၢဘၣ်သ့ကလံၤတနွံတဘျီ ဃုာ်ဒီးပတံၤသကိးဒံကိး ပတံၤသကိးမူဒံးသ့ၣ်တဖၣ် နကဆိၣ်ဂ့ၤအီၤ, အိၣ်ဒီးမၤအါဂ့ၤဆၢအဝၤ ဘၣ်သ့ကလံၤတနွံသၢဘျီဒၣ်လဲာ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒီးခဲအံၤပအိၣ်ဒီးတၢ်အူတၢ်ကီတၢ်ခဲတခါ တၢ်ဆါအံၤတနီၤပ့းဃာ်အသးန့ၣ်, ဒီပုၢ်ဝဲၢ်လၢဘၣ်သ့ကလံၤသ့ၣ်တဖၣ် ဘၣ်လဲၤတန်းစီက့ၤလၢဆေးရုံကြီးန့ၣ် ကစၢ်သးဘိယွၤဧၢ, ပသ့ၣ်ညါဘၣ်လၢ ပှၤတန်းစီအသိးန့ၣ် ကိးဂၤဒဲးတဝံၤဘၣ်အဃိ ဘါထုကဖၣ်လီၤ. တနံၤအံၤ ပှၤကညီဒ်အိၣ်ဒၣ် ဒ်သ့ကွံာ်ပကလံၤလီၤ. မ့မ့ၢ်ပှၤမၤဘျါက့ၤတၢ်ဒ်မ့ၢ်ဒၣ်ကစၢ်ယွၤလီၤ. အဃိကစၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်သ့ကလံၤကိးဒ်နီၢ်ဂၤဒဲး လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကဒ်လၢထီၣ်ပှဲၤထီၣ်က့ၤ အဝဲသ့ၣ်တဖၣ်တၢ်ထုကဖၣ်ဒီးကထူၣ်ဖျဲးထီၣ်က့ၤဒ်ကစၢ်မၤဘျါက့ၤပှၤသံဒၣ်လဲာ် မၤမူထီၣ်က့ၤဝဲသ့အဃိန့ၣ်လီၤ. ကစၢ်သးပနာ်နၤလၢကျဲပှဲၤပှဲၤလၢကစၢ်ကမၤတၢ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါတနီၤ လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ် ဘၣ်အိၣ်ကသံၣ်ကသီသ့ၣ်တဖၣ် ဒ်ပတံၤပီၤပီၤ ညါဝါစၢ်သ့ၣ်တဖၣ် ဒ်ဖု Reverend စီၤဘီဒီးတံၤသရၣ်ဆိသ့ၣ်တဖၣ် ဆိၣ်ဂ့ၤအီၤန့ၣ်တက့ၢ်. ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် ကစၢ်ဧၢ သရၣ်မုၣ်နၤၡ့မိၣ်အိၣ်ဒီးနလိသ့ယီၤကဲ ဘါထုကဖၣ်လၢအဂီၢ် ဒ်န့ၣ်အသိးသရၣ်အဲၣ်ဝါ ဝဲၢ်ခွါကိး Augustine တကးဒံးဘၣ် ကစၢ်သးဘိပညါစၢ်လါ ဝဲစ့ၢ်ကီးဒီးနလိသ့ယီၤကဲတဆံးတက့ၢ်လီၤ. ဆိၣ်ဂ့ၤဘၣ်စီၤဖိဒါအမိၢ် နကဟ့ၣ်အီၤ ဒ်န့ၣ်အသိးသရၣ်မူၡံအမိၢ် ဒီးနလိသ့ယီၤကဲသ့ၣ်တဖၣ်အံၤ ဘါထုကဖၣ်လၢကစၢ်ကတဲာ်ကတီၤကတဲာ်ကတီၤက့ၤတၢ်ဆိၣ်ဂ့ၤ ဒ်န့ၣ်အသိး သရၣ်မုၣ်ကၠံနစ့ၣ်အပၢ် နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီးသွံၣ်ကျိၤအံၤ တၢ်ဆူးတၢ်ဆါလၢမၤတံာ်တာ်လီၤ. ကစၢ်သးဆိၣ်ဂ့ၤမၤဘျါက့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ သွ့လ့ဘဲနၤ ဒီပုၢ်ဝဲၢ်မသးဖီ သရၣ်အံၣ်စဲဝါ ဒီးဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ် Rosie သ့ ဘၣ်ဆှဲတၢ်အီၣ်အါမးလီၤ. ဒီးပဒီပုၢ်ဝဲၢ်တနီၤဒ် ယိယိလ့ဘဲနၤလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤပဒီပုၢ်ဝဲၢ်မုၣ် လါဂီၤစ့ ဒီးဖိပူၤလၢတၢ်ကဟုကယာ်တနီၤ ဒီးတကးဒံးဘၣ် ကစၢ်သးဘိဒီပုၢ်ဝဲၢ်လၢအိၣ်ဒီးလ့ဘဲနၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤဟ့ၣ်က့ၤတၢ်ထူၣ်ဖျဲး ပအိၣ်စ့ၢ်ကီးဒီး ဒီပုၢ်ဝဲၢ်မနီစၢ်ယဲၢ်လၢဘၣ်ကွၢ်ဆၢၣ်မဲာ်ဒီးအယံာ်ပျါလ့ဘဲနၤ သရၣ်လုၢ်ဒိၣ်အမါလၢအိၣ်ဒီးအယံာ်ပျါထူၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ဧၢ, ဘါထုကဖၣ်လၢကစၢ်ကမၤဘျါက့ၤဒီးဒုးထူၣ်ဖျဲးထီၣ်က့ၤအီၤ, အိၣ်ဒီးတံၤသရၣ်ဒိၣ်ဘ့လ့ဘှါ ကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပသရၣ်မုၣ် ဒိၣ်စ့ဝါ အဝဲဒၣ်ဘၣ်လဲအကလံၤအိၣ်ဝဲဒၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, နကဟ့ၣ်အီၤတၢ်ဂံၢ်တၢ်ဘါဒ်မ့ၢ်ပှၤလၢအလုၢ်ထီၣ်တ့ၢ်လံသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ဆီၣ်သနံးသ့ၣ်တဖၣ် တနီၤစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါမၤတံာ်တာ်လီၤ. ဘါထုကဖၣ်တုၤသရၣ်ဒိၣ်ပနါဒိၣ်အဂီၢ်, ယကဆိၣ်ဂ့ၤသရၣ်မုၣ်ဒိၣ်အဂီၢ်, ဒ်န့ၣ်အသိးသရၣ်မုၣ်ဖဲစ့ ဘါထုကဖၣ်လၢအဂီၢ်လီၤ. သရၣ်မုၣ်ဖီလုၢ်လုၢ်, နကဆိၣ်ဂ့ၤအီၤသ့ၣ်ဘၣ်အိၣ်ကလံၤကသံၣ်ကသီသ့ၣ်တဖၣ်ထီဘိ, ဘၣ်အိၣ်ဝဲဒၣ်စံးဆၢသွံၣ်ဆၢကသံၣ်သ့ၣ်တဖၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်ညါအဲၣ်ထူ ကစၢ်သးဘိအဝဲအိၣ်စ့ၢ်ကီးဒီး cholesterol တၢ်ဆူးတၢ်ဆါ, ဒီးတကးဒံးဘၣ်အိၣ်စ့ၢ်ကီးဒီးစံးဆၢသွံၣ်ဆၢ ဘါထုကဖၣ်လၢညါမဲာ်ယဲၢ်အဂီၢ် နကဆိၣ်ဂ့ၤအီၤ, ညါထူအ့မိၢ်, ညါစံၣ်လၤဟဲမိၢ်သ့ၣ်တဖၣ် နကဆိၣ်ဂ့ၤအီၤ, တကးဒံးဘၣ်ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤကျါမၤလ့ၤပတံၢ်, ညါစၢ်ယွၤအဲၣ် မၤကဘျၣ်ဖဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤ, ဒီးတကးဒံးဘၣ် ကစၢ်ဆၢန့ၢ်သးမူအဖုဖံ နကဟ့ၣ်အီၤတၢ်ဂံၢ်တၢ်ဘါ ဆၢန့ၢ်သးမူစ့ၢ်ကီး အဝဲဒၣ်အိၣ်ဒီးသွံၣ်ဝါအါ ဘါထုကဖၣ်လၢကစၢ်ကတဲာ်ကတီၤက့ၤတၢ်ဘၣ်လီၤဘၣ်စး ကမၤသးဃုာ်အဖိမုၢ်ဆ့ဆံး တကးဒံးဘၣ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ယိဒွ့ဆ့ၣ်စံၣ်ခါသ့ၣ်တဖၣ် ဒဲပတ့အမံၤပှၢ်ပိာ်ခွါ, ဒ်သိးထံကီၢ်ဖျီစိ ကစၢ်သးမၤလုၢ်မိၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤစ့ၢ်ကီးဒံးဖိမုၣ်နီၢ်ကျၢၤကျၢၤ, အဝဲဒၣ်ဟးတသ့ယံာ်လံ, ဘါထုကဖၣ်စ့ၢ်ကီးပဒီပုၢ်ဝဲၢ်ဆၣ်လီၤလး, ဘါထုကဖၣ်လၢအဂီၢ်လီၤ. ခီၣ်တခါမၤဘျၢက့ၤတန့ၢ်ဘၣ် မိၢ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဘၣ်ဖိခွါ Bradley မိၢ်ဘါသကိးတၢ်ဒီးပှၤလီၤ. ပနာ်လီၤတၢ်တုၤတၢ်ဆၢကတီၢ် ဖိခွါတဂၤဟးထီၣ်က့ၤလီၤက့ၤကသ့, ဒ်န့ၣ်အသိးပအိၣ်စ့ၢ်ကီးဒီးဖိခွါလၢမ့ၢ်ဒါလီၤတံၢ်, ကိးမုၢ်ဂီၤဒဲးပထံၣ်ဘၣ်လီၤ. ဒီးပနာ်သပှၢ်ကတၢၢ်ဒီးမိၢ်စ့ၢ်ကီးမုၢ်လၢ်ဒၣ်လၢမုၢ်တနံၤ ဖိခွါလၢအိၣ်ဖျဲၣ်ဟးတသ့တဂၤအံၤ မုၢ်တနံၤဟးထီၣ်က့ၤလီၤက့ၤကသ့, တကးဒံးဘၣ်ပအိၣ်စ့ၢ်ကီးလီၤလးဒိၣ်ထူ လၢကစၢ်သးဘါထုကဖၣ်ဖု အဖုစတဲလံၤခွါစ့ၢ်ကီး အဝဲဒၣ်စ့ၢ်ကီး ကစၢ်သးဘိယွၤဧၢ, တုၤခဲအံၤထံၣ်ဟးတသ့ဒံးဘၣ် နကဆိၣ်ဂ့ၤအီၤ, ဒီးနကတဲာ်ကတီၤနမၤဘျါက့ၤတၢ်ခဲလၢာ်သ့လီၤ. အဂ့ၢ်ဒ်အံၤ တၢ်ခဲလၢာ်န့ၣ်လၢယွၤအလၤကပီၤအဂီၢ်အဃိ ပနာ်ဝဲဒၣ်သပှၢ်ပှၢ်လၢတုၤဆၢကတီၢ်ဘၣ်ကစၢ်ယွၤကမၤတၢ်အါန့ၢ်ဒံးတၢ်လၢပဃ့န့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး တံၤသရၣ်ဝီလ့စမၠးလၢအိၣ်ဒီးစံးဆၢသွံၣ်ဆၢတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်စံးဆၢသွံၣ်ဆၢကိးဂၤဒဲးကစၢ်ဧၢ, လၢတၢ်အီၣ်တၢ်အီကတီၤသး, ဒီးကအိၣ်ဆူၣ်ချ့ကိးဒံနီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢတနံၤအံၤဘူၣ်သကိးဘါသကိးတၢ်ဒီးပှၤလၢထံလီၢ်ကီၢ်ပူၤထံအကီၢ်ကိးဂၤဒဲး, ကစၢ်သးဘိယွၤဧၢ, ပဆၢဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်လၢအဲၣ်ကစၢ်ယွၤ, ဒီးစိာ်ဆှၢဃီၤတၢ်မၤဘူၣ်သ့ၣ်တဖၣ်လၢဖိလံၤလၢဘၣ်သုးလီၢ်သုးကျဲ လၢတၢ်မၤစၢၤသ့ၣ်တဖၣ် တၢ်အိၣ်ဖှိၣ်မ့ၢ်ဂ့ၤ တၢ်ကရၢကရိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ် ဆိၣ်ဂ့ၤဆူထံၣ်န့ၢ်တၢ်ဖံးတၢ်မၤ, ဒီးတနီၤလၢဆံဆဲၣ်ပူ တနီၤလၢတၢ်သးစူၤသ့ၣ်တဖၣ် လါလဲအဆိကတၢၢ်သ့ၣ်တဖၣ်ဒၣ်လဲာ်အိၣ် ကစၢ်သးဒ်အဝဲသ့ၣ် ဖှံလီၤတၢ်ဆိၣ်ဂ့ၤအသိးန့ၣ် ကစၢ်ဧၢ နကအိၣ်ဒီးမူခိၣ်တၢ်ထူၣ်ဖျိဒီးကဘၣ်ဆိၣ်ဂ့ၤလၢနၤအါအါဂီၢ်ဂီၢ် အါန့ၢ်ဒံးအဆး 100 ကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအိၣ်လီၤ. ဆိၣ်ဂ့ၤဘၣ်ညါစ့သးဒီးဒူၣ်ဖိထၢဖိ, ဒီးတကးဒံးဘၣ်ပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအဝဲသ့ၣ် တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့, ဒီပုၢ်ဝဲၢ်လၢမၤသကိးတၢ် ဒီပုၢ်ဝဲၢ်သ့ၣ်ဘါသကိးတၢ်ဒီးပှၤ တနီၤမ့ၢ်ပှၤလၢအနီၢ်သိလ့ၣ် ဘါသကိးတၢ်ဒီးပှၤ မၤလဲၤတၢ်က့ၤတၢ်, ဒီပုၢ်ဝဲၢ်တနီၤကူၣ်လဲၤမၤကၤ တနီၤမၤကူၣ်ဘၣ်စံးဝဲ တနီၤမၤလၢထံဆၢကီၢ်ဆၢ လၢဖံးလၢမၤလၢထံအကီၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ယွၤပုၢ်ဒ့မထူကသရံး လဲၤမၤတၢ်လၢ Malaysia ဒီးဘၣ်ဒိဒီး cycle ဒီးဘၣ်ဘှံး 3 လါ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢလဲၤဖံးမၤထံအကီၢ်သ့ၣ်တဖၣ် ဒီးလဲၤတုၤဝဲဒၣ်တအိၣ်ပသးခုလီၤ. တနီၤခီဝဲဒၣ်လၢအဝဲသ့ၣ် တၢ်ဆၢကတီၢ်ကဘၣ်ဒီးခီခီဒီးကစၢ်တနီၤခီဖးယံာ်လံ, ပဆၢဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးဒီးကဟးထီၣ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လီၤ. ခဲကစၢ်တနီၤမၤလိလၢ online class ဒီးတနီၤမၤန့ၢ်တၢ်ခွဲးတၢ်ယာ်အဃိတၢ်ဘျုးလီၤ. ဘါထုကဖၣ်ကီၢ်ပယီၤထးခီ online class ခဲအံၤ နကဆိၣ်ဂ့ၤစ့ၢ်ကီးလၢကၠိခိၣ်ဒီးပှၤမၤသကိးတၢ်ကိးဂၤဒဲး, အဝဲသ့ၣ်တဖၣ်စ့ၢ်ကီးစးထီၣ်သးဒီးကစၢ်ယွၤအသိးန့ၣ် ယွၤအလၤကပီၤကအိၣ်ဖျါလၢတနၢၤဖိတနၢၤဒဲး, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဖိလံၤတနီၤ လၢလဲၤဖံးလဲၤမၤလိတၢ်လၢထံဆၢကီၢ်ဆၢသ့ၣ်တဖၣ် လၢထံအကီၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိသးစၢ်တနီၤလၢဘၣ်တၢ်စၢဃာ်လၢသံအိၣ်ဂၣ်အိၣ်, တနီၤလၢ games သ့ၣ်တဖၣ်လီၤ. ဘါထုကဖၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဒီးကစၢ်ဧၢ ဘါထုကဖၣ်စ့ၢ်ကီး ညါထါန့ၣ်ဖီဝဲဒၣ်ဘါထုကဖၣ်သကိးတၢ်ဒီးပှၤလီၤ. အိၣ်ဒီးသူၣ်ညိးတၢ်ဆူးတၢ်ဆါခါအံၤ ကစၢ်ကမၤဘျါက့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤသူၣ်စၢ်သးစၢ်အဆၢကတီၢ်လၢအမၤလိကစၢ်ကလုၢ်ကထါကၠိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးဖိလၢဘၣ်ဖီၣ်ဃာ်စၢဃာ်အိၣ်ဝဲဒၣ်တနီၤ ဖိခွါလၢၢ်ထူ လၢတၢ်ဖီၣ်ဃာ်စၢဃာ်တကး ဖိခွါငွေဖြူ ပှၤစ့ၢ်ကီးလၢတၢ်တြီတလိၤဘၣ်ဖီၣ်ဃာ်စၢဃာ်တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်လ့ကပီၤ လၢဘၣ်ဖီၣ်ဃာ်စၢဃာ်လၢဃိာ်တြၤပူၤ ကစၢ်အဝဲသ့ၣ်ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်တကးဒံးဘၣ် ပှၤလၢဘၣ်စၢဃာ်လၢတၢ်တြီတလိၤသ့ၣ်တဖၣ်ကထူၣ်ဖျဲးထီၣ်က့ၤ အဒိၣ်ဒီးထံကီၢ်တဘ့ၣ်အံၤလီၤ. ကစၢ်သးဘိယွၤဧၢ, တမ့ၢ်ကီၢ်ပယီၤဘၣ်, တမ့ၢ်စ့ၢ်ကီးပတၢ်ဘၣ်ပၢဘၣ်ပူၤလၢကစၢ်ယွၤအပူၤ ဒီးထံကီၢ်တဘ့ၣ် ကစၢ်ယွၤကပၢက့ၤဒၣ်တၢ်မူထီၣ်ဂဲၤထီၣ် ကမၤက့ၤသးအဒိၣ်ကတၢၢ် ခရံာ်အလၤကပီၤကအိၣ်ဖျါထီၣ်က့ၤလၢကီၢ်တဘ့ၣ်အံၤပူၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤမၤတၢ်လၢထူၣ်စုမၤဝဲသ့ၣ်တဖၣ်ဆိၣ်ဂ့ၤအီၤ, ဒီးတကးတနီၤလၢဆီၣ်ကရၢၢ်တၢ်ဖံးတၢ်မၤ ဆိၣ်ဂ့ၤအဝဲသ့ၣ်တဖၣ်တၢ်လဲၤတၢ်က့ၤခဲလၢာ်ကဘၣ်လီၤဘၣ်စးသး တကးဒံးဘၣ် ဒီပုၢ်ဝဲၢ်လၢမၤလၢကဆီတၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်, ဆၣ်ဖိကီၢ်ဖိကအိၣ်ဆိၣ်လၢ တံၤန့ၣ်ရူကဆီဒုကအိၣ်ဆိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဒီးဒ်ဒီပုၢ်ဝဲၢ်ဘီကီၢ်ကဆီဒုကအိၣ်ကဖှံလီၤဘၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဘါထုကဖၣ်လၢသ့ၣ်ကိၢ်သ့ၣ်နၢ် ပှၤမၤသကိးသ့ၣ်သ့ၣ်တဖၣ် ကစၢ်သးခု တၢ်အိၣ်သးဒ်အိၣ်အမျိုးမျိုးလီၤ. ဘၣ်ဆၣ်အဝဲသ့ၣ်ကအိၣ်ဒီး company သ့ၣ်တဖၣ်လၢအသူၣ်သီသးရၤဒီးမၤသကိးဘၣ်တၢ်ဂ့ၤဂ့ၤဘၣ်ဘၣ် တုၤဆၢကတီၢ်ကဒိးန့ၢ်ဘၣ်အဘူးလဲဂ့ၤဘၣ် ဆၣ်ဖိကီၢ်ဖိကအိၣ်ဆိၣ်ချ့ တၢ်လဲၤတၢ်က့ၤခဲလၢာ်ကဘၣ်လီၤဘၣ်စးသး ဒီးဟဲက့ၤကတုၤဂ့ၤဘၣ်ကိးဒံနီၢ်ဂၤဒဲးအီၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤ အိၣ်ဒီးတၢ် appointment သ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးအိၣ်ဒီးဒ့ၣ်ကိၢ်ကမၣ်အီၤစၢဃာ်သ့ၣ်တဖၣ် ဘါထုကဖၣ်လၢကစၢ်ကမၤဖှံထီၣ်က့ၤဒံးအီၤဒီးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နတၢ်အိၣ်ဖှိၣ်တဖုလၢပအိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ, နစိာ်ကဖီဒီးနကလုၢ်ကထါအဃိန့ၣ်, ကစၢ်ဧၢ, နကလုၢ်ကထါလၢအသီၣ်ထီၣ်သ့ၣ်တဖၣ်အံၤ ကဆီတလဲက့ၤတၢ် ဒ်ကစၢ်ကလုၢ်ကထါစံးဝဲဒၣ်အသိး, ယကလုၢ်ကထါမ့ၢ်ဝးဟီၣ်ခိၣ်မၤဟီၣ်ခိၣ်ဆိကတၢၢ်လီၤ. အဃိတၢ်လၢပမၤသ့လၢယွၤအဂီၢ် ပမၤဂ့ၤကတၢၢ်, ဒီးပှၤလၢကစၢ်ယွၤ ပှၤမၤသကိးတၢ်သ့ၣ်တဖၣ်စ့ၢ်ကီး ကစၢ်သုတမ့ၢ်ပှၤမၤဝံၤတၢ်မံၤတဂ့ၤ, မ့ၢ်ကီးလၢသူၣ်တီသးရၤနီၢ်နီၢ် ပမ့ၢ်ဖိသ့ၣ်တဖၣ်လၢဟ့ၣ်လီၤအသးဒီး ကစၢ်ပှၤထံၣ်မ့ၢ် ပှၤတထံၣ်မ့ၢ် ပကမၤဂ့ၤကတၢၢ်, ဒီးဒိၣ်ကတၢၢ် ပှၤမၤသကိးတၢ်ကိးဂၤဒဲးစ့ၢ်ကီး ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါဒီးခရံာ်အသးကပၢပၢတၢ်လၢအပူၤကိးဒံနီၢ်ဂၤဒဲးစ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါတနီၤနီၤ ဟံၣ်ဖိဃီဖိတနီၤတမ့ၢ်နီၢ်ယိဘိဒ်သိးဘၣ်, ဘါထုကဖၣ်လၢမုၢ်တနံၤတၢ်ဘၣ်လီၤဘၣ်စးကမၤက့ၤသးအီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးလါမ့ၤ 3 သီ ကစၢ်ဖိမုၣ်ဖိခွါခံဂၤလၢကဒိးတ့ဒိးဖျီသးလၢတၢ်လီၢ်တတီၤအံၤ, မ့ၢ်ဒၣ်တမှံၤတၢ်အိၣ်ဖှိၣ်သ့ၣ်တဖၣ်လီၤ. ဘၣ်ဆၣ်ပသးခုလၢအဝဲသ့ၣ်တဖၣ်ကဖျီဘၣ်သးလၢတၢ်လီၢ်တတီၤအံၤ ဆၢဂ့ၤဆၢဝါ တၢ်ဘၣ်လီၤဘၣ်စးခဲလၢာ်ကမၤသးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ် တနံၤအံၤပအိၣ်ဒီးတၢ်ဘိၣ်ဘံက့ၤခိၣ်နၢ်ဖိလံၤသ့ၣ်တဖၣ်လၢတၢ်ထုကဖၣ် ဆိၣ်ဘၣ်ခိၣ်နၢ်လၢကဟဲဘါထုကဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခရံာ်တၢ်မၢလီၤသ့ၣ်တဖၣ်လီၤ. ကညီတ့တၢ်မၢလီၤဒ်ကစၢ်သးအိၣ်သရၣ်မုၣ်လၢဟ့ၣ်လီၤသး နကဆိၣ်ဂ့ၤအီၤ, လဲၤဘၣ်ထွဲလိာ်သးက့ၤတတုၤကိၣ်လၢအနံၣ်တဖၣ်လံ. အဃိဘါထုကဖၣ်, ဒီးပတကးဒံးဘၣ် အံယွၤလ့တၢ်မၢလီၤစ့ၢ်ကီး လဲၤတတုၤဒံးဘၣ်, ကစၢ်နကဆိၣ်ဘၣ်သရၣ်လၢ အဟဲက့ၤအိၣ်ဖျံစ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ် ဒီပုၢ်ဝဲၢ်လၢအိၣ်တ့ၢ်လၢအံယွၤလ့တနီၤ နကဆိၣ်ဂ့ၤအဝဲသ့ၣ်, ပအိၣ်စ့ၢ်ကီးဒီး ကစၢ်သးအူယ့ၣ်ဒီး တၢ်မၢလီၤဒ်တမ့ၢ်ဒံးဘၣ် အခ့မၤစးထီၣ် ကရၢၢ်ထီၣ်က့ၤတၢ်ဒီးကစၢ် သူၣ်ထီၣ်ဝဲဒၣ်ခးတၢ်, ယမ့ၢ်ဒၣ်မုၢ်ကၠိ တၢ်လီၢ်ဖိဒီးသရၣ်သရၣ်မုၣ်လၢကဟဲအိၣ်ဝဲဒၣ်အဂီၢ်လီၤ. ဘါထုကဖၣ်ဒီး ဒီပုၢ်ဝဲၢ်ခွါ ကထိၣ်ဖိလၢသူၣ်ထီၣ်ဘှီထီၣ်တၢ်မ့ၢ်ဂ့ၤ, ဒ်န့ၣ်ပတံၤဒဲလၢဘၣ်တီခိၣ်ရိၣ်မဲဒၣ် လၢဘၣ်ဃးဒီး ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ကထံၣ်သ့ၣ်ညါက့ၤနၤ ကစၢ်နကဆိၣ်ဂ့ၤဝဲသ့ၣ်တဖၣ်ဒီး နကသူဝဲသ့ၣ်တဖၣ်ဒိၣ်ဒိၣ်မုၢ်မုၢ်လၢယွၤအလၤကပီၤကအိၣ်ဖျါထီၣ်က့ၤ ဒီးကစၢ်ဧၢ, တၢ်သးခုကစီၣ်တၢ်ဖံးတၢ်မၤလၢနမၢပမၤန့ၣ် ပကမၤဘၣ်ကိးမုၢ်နံၤဒီး ပကတဲဘၣ်ပှၤအါဂၤလၢကစၢ်အဂ့ၢ်အါန့ၢ်ဒံး ပတဲဟီၣ်ခိၣ်အဂ့ၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ကစၢ်ဖိမုၣ်ခွါလၢဟဲ ဒီးဘူၣ်ထီၣ်ဘါထီၣ်ကစၢ်လၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲး, လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, Facebook Live Stream, YouTube ကိးဒဲး နကဆိၣ်ဂ့ၤအီၤန့ၣ်တက့ၢ်. တနီၤလၢသးပှၢ်တီၤဆိၣ်ဂ့ၤအီၤ, တနီၤအိၣ်ဒီးတၢ်ဖံးတၢ်မၤ, တနီၤအိၣ်ဒီးတၢ်လဲၤတၢ်က့ၤ, တနီၤလၢသးစၢ်တီၤ မိၢ်ပၢ်တီၤ ဖိသၣ်သးစၢ် ကိးဒဲး နကဆိၣ်ဂ့ၤအီၤက့ၤ တၢ်ကိၢ်ဆူၣ်ဖိသးပှၢ်တနီၤတၢ်ကီဒိၣ်မးလီၤ. ဟ့ၣ်အီၤတၢ်ဂံၢ်တၢ်ဘါ, ဒီးဖိဆံးတနီၤစ့ၢ်ကီးလီၤဘဲစ့ၢ်ကီးလီၤ. ကစၢ်နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ, ဒီးတကးဒံးဘၣ် ယွၤပကစၢ်ဧၢ, ပကွၢ်တၢ်သးကညီၤဆူနၤ လၢတနံၤညါအံၤ ခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၤ တၢ်နၢ်ဟူတၢ်ခိၣ်တၢ်စံးတၢ်ကတိၤ စံးတၢ်ဖံးတၢ်မၤ ခီၣ်တၢ်ထွဲ သးတၢ်ဆိကမိၣ်ခဲလၢာ် ကမ့ၢ်တၢ်ဘၣ်ကစၢ်သးကသ့အီၤ မၤစၢၤဘၣ်န့ၣ်တက့ၢ်. ညါအံၤဖိမုၣ်လၢဒ်န့ၣ်ပှၤတၢ်နကဆိၣ်ဂ့ၤအီၤ တကးဒံးဘၣ်ဒီပုၢ်ဝဲၢ်လၢမၤသကိးလၢပီၣ်ဆၢဖီခါ ဒိတၢ်ဂီၤရၤလီၤကစၢ်လၢထါကိးဂၤဒဲး, ဒီးတနံၤအံၤ ကစၢ်ဖိမုၣ်ခွါလၢမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, အဒိၣ်အါပဝဲလၢဟဲလၢသရိာ်စိမိၤပူၤဒီးပာ်ဖှိၣ်ဒီးတၢ်နာ်အချံ, ဒီးကွၢ်လီၤတၢ်သးကညီၤဆူနၤအံၤ ကစၢ်သးဘိယွၤဧၢ, တနံၤညါအံၤ တၢ်နာ်သုတဆံးန့ၢ်ကီးတဘၣ်ချံတဂ့ၤ, မ့ၢ်ဆံးဒၣ်လဲာ်ယူၢ်ထီထီၣ်န့ၢ်ပှၤ ဒ်သိးပကမၤသကိးတၢ်လၤကပီၤ, ပကမၤသကိးတၢ်လီၤလးဒီးကစၢ်ယွၤကသ့အီၤ မၤစၢၤဘၣ်န့ၣ်တက့ၢ်. တၢ်လၤကပီၤခဲလၢာ်မ့ၢ်နတၢ်, ကြၢးဒီးကစၢ်ယွၤဒီးမ့ၢ်တၢ်ဟဲလၢကစၢ်အဃိန့ၣ်, ပကွၢ်လီၤတၢ်သးကညီၤဆူနၤ ဒီးဘါထုကဖၣ်လၢပဒီပုၢ်ဝဲၢ်လၢတၢ်ဝံတၢ်ယိးဃၢသ့ၣ်တဖၣ် ကစၢ်ကမၤဖှံဒီးန့ၢ်အီၤ, ဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤ, အဒိၣ်ကတၢၢ်ကစၢ်ဧၢ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါအံၤ, တနံၤညါအံၤ ဒ်ကစၢ်ယွၤဆၢထံၣ်ပှၤအသိးကစၢ်ကထံၣ်ပှၤ, ဒီးပတၢ်ဟးထီၣ်အံၤ ပကမ့ၢ်ပှၤလၢအမၤန့ၢ်ကစၢ်ယွၤ ဒီးကလုၢ်ကထါကိးဒံနီၢ်ဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. တၢ်တလၢတပှဲၤလၢအိၣ်ဒီးပဝဲသ့ၣ်တဖၣ် တၢ်တစီတဆှံလၢအိၣ်ဒီးပှၤသ့ၣ်တဖၣ် တြူာ်ကွံာ်န့ၢ်ပှၤ, တနံၤအံၤပအိၣ်ဒီးဒူၣ်ဖိထၢဖိတဒူၣ်လၢမၤက့ၤတၢ်သ့ၣ်နီၣ်ထီၣ်က့ၤဖံဖီ, တၢ်ဘူၣ်တၢ်ဘါနကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး, ဒီးမ့ၢ်ဖိသ့ၣ်တဖၣ်လၢအိၣ်မူယွၤအလၤကပီၤအိၣ်ဖျါထီၣ်ဆူညါကွံာ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သကွံၢ်ညါထီၣ်တၢ်လၢကစၢ်အိၣ် တမ့ၢ်ပှၤအလၢပှဲၤဘၣ်. အါနံၣ်အံၤလၢပတသ့ၣ်ညါလၢတၢ်နီတမံၤဘၣ်. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်တဂၤလၢအိၣ်လၢပၢ်စုထွဲ, ဒီးဃ့န့ၢ်တၢ်, ဒီးကစၢ်သးဘိယွၤမၤပှဲၤတၢ်အါန့ၢ်ဒံးတၢ်လၢပဃ့အသိးန့ၣ်, တြူာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်, ဒီးသးကညီၤဒိကနၣ်ပတၢ်ဃ့သကွံၢ်ညါနၤ, ပၢပၢပှၤလၢနလၤနကပီၤအဂီၢ်န့ၣ်တက့ၢ်. တၢ်တလၢတပှဲၤလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ, ဒီးဒ်ကစၢ်အိၣ်ဒီးတၢ်အဲၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ, တနံၤအံၤပဆၢဂ့ၤဘၣ်ကစၢ်ဖိမုၣ်ခွါကိးဒံနီၢ်ဂၤဒဲး တၢ်ဃ့သကွံၢ်ညါထီၣ် ကမ့ၢ်တၢ်ဘၣ်ကစၢ်ယွၤသးနီၢ်နီၢ်ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်ကွၢ်ထီၣ်တၢ်သးကညီၤဆူနၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤအသးလၢအကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. ဒုးဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသး ကလုၢ်ကျဲထီၣ်ဘဲ, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ, တၢ်ဒိးစၢၤ ပတၢ် ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်တၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးထူးဖှိၣ်တီၤအလၤကပီၤ, အခူကညီၤ, အတၢ်ဂ့ၤဝါစီဆှံအတၢ်တီတၢ်လိၤ, အတၢ်အဲၣ်တၢ်ကွံ, အတၢ်ဃူတၢ်ဖိး, အတၢ်မုာ်တၢ်ပၢၤ, အတၢ်ဒိၣ်ထီၣ်အါထီၣ်လၢနီၢ်ခိ, အတၢ်ဒိၣ်ထီၣ်အါထီၣ်လၢနီၢ်သး တၢ်စူၢ်တၢ်နာ်ဂၢၢ်ကျၢၤအံၤ, မ်ကလီၤဘၣ်လီၤဆီဒၣ် ဆီတံၢ်သီတၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်သရၣ်, တုၤလီၤလၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်, နီၢ်ဒိၣ်နီၢ်ဆံး ပြံပြါကိးဒံကိးဂၤဒဲးအလိၤ, ဃုာ်ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်လၢ အဘူၣ်သကိးဘါသကိးတၢ်လၢမုၢ်ဂီၤနၣ်ရံၣ်, လၢသးတဖျၢၣ်ဃီပူၤ, လၢစတရိၣ်စိမိၤပူၤမ့ၢ်ဂ့ၤ, လၢဟံၣ်ဖီ ကိးဒံကိးဂၤဒဲးအလိၤ, ထူးထူးတီၤတီၤ ခဲအံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုး.